อบคุณอนุโมทนาในการปันเวลาอันเป็นประโยชน์ในการกระจายสู่สถานีต่างๆ เพราะฉะนั้นในวันนี้ก็จะขอเข้าสู่รายการเป็นลำดับต่อไป န့ၣ် ပှၤကညီလၢအပှဲၤန့ၣ် အမၤသးဒ်လဲၣ်, ပနၢ်ဟူဘၣ် ပတဲဘၣ် ဘၣ်ဘျီတဲ နတပှဲၤဘၣ်, နကဲပှၤကညီတပှဲၤဘၣ်, အတပှဲၤဘၣ်န့ၣ် အမၤသးဒ်လဲၣ်, အတပှဲၤဘၣ်. ပှၤကညီလၢအပှဲၤန့ၣ် အမၤသးဒ်လဲၣ်, ပှၤကညီလၢအပှဲၤ လၢတၢ်အိၣ်တၢ်ဆိးလၢ ပအိၣ်ပဆိးလၢ စံာ်လၢဃီ လၢဒၢလၢလီၢ်, ပမၤဒ်လဲၣ် လၢပကဲပှၤလၢအဂ့ၤ ပှၤကညီလၢအလၢထီၣ်ပှဲၤထီၣ်, ပကိးလၢထီၣ်ပှဲၤထီၣ် ပှဲၤထီၣ်, ပှၤကညီလၢအပှဲၤန့ၣ် ကဘၣ်အိၣ်ဝဲဒၣ်ခဲလၢာ်ခဲဆ့ လၢတၢ်ဖးလီၤ တၢ်တ့လီၤ တၢ်မၤဖး လၢတၢ်စိၢ်တၢ်စီၤပူၤ, တဲဝဲဒၣ်ကဘၣ်အိၣ်နွံမံၤ နွံကး လၢပဘၣ်မုာ်အီၤစုအီၤ, ပဘၣ်သ့ၣ်ညါ, ပဘၣ်မုာ်အီၤစုအီၤ ပမုၢ်ဆ့ၣ်ဂီၤဟါ, ပတအိၣ်မုာ်မုၢ်ဆ့ၣ်ဂီၤဟါလီၤ. အိၣ်ဝဲဒၣ်နွံမံၤနွံကးန့ၣ် တၢတမံၤ ဖဲပကစၢ်အိၣ်ကီၢ် လၢကစၢ်ထူကစၢ်ယွၤကီၢ် တဲဖးလီၤတဲဝဲဒၣ်, ဘၣ်လံကီၢ်တဲဝဲဒၣ် ธรรมัญญุตา, ธรรมัญญุตา န့ၣ် အကဲတၢ်စိၢ်တၢ်စီၤကီၢ်, မ့ၢ်တဲလၢကၠီၣ်တဲၣ်ဝဲဒၣ် รู้หลักเหตุ รู้จักเหตุ, เหตุ မ့ၢ်တဲလၢပှၤကညီန့ၣ် တၢ်ခီၣ်ထံးခီၣ်လိၤ, တၢ်ခီၣ်ထံး, တၢ်ကိးမံၤကိးကးလၢအခုၣ်ထီၣ်န့ၣ် အခီၣ်ထံးကဘၣ်အိၣ်, ခီၣ်ထံးခီၣ်လိၤကဘၣ်အိၣ် ကိးမံၤကိးကး အခီၣ်ထံးမ့ၢ်တအိၣ်ဘၣ်န့ၣ် တၢ်ခုၣ်ထီၣ်ဝဲတသ့ဘၣ်. တၢ်ကိးမံၤကိးကးလၢပခုၣ်ထီၣ်, ပဝဲဒၣ်ပခုၣ်ထီၣ်ကဲပှၤကညီန့ၣ် တၢ်ခီၣ်ထံးခီၣ်လိၤကဘၣ်အိၣ်က့ၤ, န့ၣ် ခီၣ်ထံးခီၣ်လိၤ, တၢ်တမံၤဂ့ၤကးဂ့ၤလၢပအိၣ်စကံၢ်စကီး တၢ်ခုၣ်ထီၣ်တမံၤတကး, တၢ်ခီၣ်ထံးခီၣ်လိၤကဘၣ်အိၣ်ဝဲဒၣ်, ပကဘၣ်သ့ၣ်ညါတၢ်ခီၣ်ထံး တၢ်လၢပထံၣ်လၢမဲာ်တီၢ်ခဲအံၤ ခုၣ်ထီၣ်တမံၤတမံၤတကးတကးန့ၣ် နကွၢ်, နဟးဃုကွၢ်ခီၣ်ထံးန့ၣ် အိၣ်ကိးမံၤကိးကးဖး ခီၣ်ထံးခီၣ်လိၤ ခုၣ်ထီၣ်ခီၣ်ထံးခီၣ်လိၤအိၣ်, ပကဘၣ်နၢ်ပၢၢ်ဒီးက့ၤ, နၢ်ပၢၢ်လၢတၢ်ခီၣ်ထံးခီၣ်လိၤ, ခုၣ်ထီၣ်တမံၤတမံၤတကးတကးန့ၣ် အခီၣ်ထံးခီၣ်လိၤဟဲဒ်လဲၣ်. တၢ်မုာ်အိၣ်ဒီးပှၤ, အခီၣ်ထံးခီၣ်လိၤကဘၣ်အိၣ်, ပပတိၢ်နီၣ်တၢ်မုာ်န့ၣ် အခီၣ်ထံးခီၣ်လိၤလၢညါန့ၣ် ပမၤမတၤမံၤလီၤ. လၢပတိၢ်နီၣ်တၢ်မုာ်, ဒီးပတိၢ်နီၣ်တၢ်နးတၢ်ကျံ, တိၢ်နီၣ်တၢ်နးတၢ်ကျံ တၢ်တမုာ်တခုၣ်တၢ်ကိၢ်တၢ်ဂီၤအံၤ, မ့ၢ်လၢတၢ်ခီၣ်ထံးလၢညါန့ၣ် ပမၤမတၤမံၤလီၤ. အခီၣ်ထံးခီၣ်လိၤကဘၣ်အိၣ်ဝဲဒၣ်. အန့ၣ်တၢ်ကိးမံၤကိးကးန့ၣ် အခီၣ်ထံးခီၣ်လိၤအိၣ်, ပမၤလီၤဖံးက့ၤတၢ်ကီတၢ်ခဲ, မၤလီၤဖံးက့ၤတၢ်အၢတၢ်သီ, တၢ်လိာ်ကမံတၢ်လိာ်ကမၣ်လၢအခုၣ်ထီၣ်, ပဘၣ်ဟးဃုလၢတၢ်ခီၣ်ထံး, တၢ်ခီၣ်ထံးန့ၣ် မၤသးဒ်လဲၣ်. န့ၣ်တၢ်ခီၣ်ထံးမ့ၢ်လီၤဖံးမ့ၢ်လီၤမၢ်, တၢ်ခီၣ်ထံးမ့ၢ်သ့ၣ်ညါန့ၣ် ခီပညီမၤလီၤဖံးဝဲဒၣ် သ့ၣ်ညါဝဲဒၣ်, ပကမၤဒ်လဲၣ်ကလဲၣ်နီၤ, ဆူညါပၤန့ၣ် ပကတိၢ်နီၣ်တၢ်မုာ်တၢ်ခုၣ်, တိၢ်နီၣ်တၢ်မုာ်ဆူၣ်မုာ်သး, ဒီးပကဘၣ်ဆှၢဒီးတၢ်ခီၣ်ထံးတီၢ်ခဲအံၤလၢအဂ့ၤလၢအဘၣ်, ပမ့ၢ်ဆှၢဒီးအခီၣ်ထံးလၢအဂ့ၤဒီး ကမုာ်အီၤကကဲထီၣ်တၢ်လၢအဂ့ၤ. ဆူညါပၤပကမၤဒ်လဲၣ် မၤဒ်လဲၣ်ကလဲၣ်လၢပကအိၣ်ဒီးတၢ်အိၣ်တၢ်စၢၤ, ပမ့ၢ်မၤဒ်လဲၣ်ကလဲၣ်မုာ်လၢပတၢ်အိၣ်တၢ်စၢၤန့ၣ် တၢ်တနံၤညါန့ၣ် နဘၣ်ခု, နဘၣ်ဖံးတၢ်မၤတၢ်, နမ့ၢ်ကၢၣ်တဖံးဘၣ်တမၤတၢ်, ဆူညါပၤဒီး နတၢ်အိၣ်တၢ်စၢၤတသ့ဘၣ်. အန့ၣ်တၢ်ကိးမံၤကိးကး နဆှၢဒီးအခီၣ်ထံးဂ့ၤဒီးအကၠီခံကဂ့ၤဝဲဒၣ်, နဆှၢဒီးအခီၣ်ထံးအၢ ဒီးတၢ်ဆူညါပၤဒီးတၢ်ကအၢဝဲဒၣ်. အန့ၣ်ဘၣ်ဃး ပသ့ၣ်ညါတၢ်ခီၣ်ထံးခီၣ်လိၤ, တၢ်တမံၤဂ့ၤကးဂ့ၤလၢပအိၣ်ပဆိးပတိၢ်နီၣ်ပမၤန့ၣ် ဟ့ၣ်လၢပမၤတၢ်ခီၣ်ထံးလၢအဂ့ၤကတၢၢ်တုာ်န့ၣ် တၢ်ခီၣ်ထံး ဘၣ်ဘၣ်သ့ၣ်ညါခီၣ်ထံးခီၣ်လိၤ, တၢ်ကိးမံၤကိးကးခီၣ်ထံးအိၣ်ခီၣ်လိၤအိၣ် ပကကျဲဟဲလၢအခီၣ်အဆိလၢအတိၢ်ခိၣ်န့ၣ် ကဘၣ်အိၣ်ဝဲဒၣ်. ခံမံၤတမံၤန့ၣ် ကိးဝဲဒၣ်လၢ အဋ္ဌာยุตา, အဋ္ဌာยุตา န့ၣ် တၢ်သ့ၣ်ညါဒီးအသၣ်ဒီး รู้จักผล တၢ်မ့ၢ်အခီၣ်ထံးခီၣ်လိၤအိၣ်ဝံၤလံန့ၣ် အသူအသၣ်ကအိၣ်ဝဲဒၣ်, သ့ၣ်လၢကသူၣ်လီၤ လၢအတိၢ်ခိၣ် အဖီကအိၣ် အသၣ်ကအိၣ်, ผล လၢပန့ၢ်ဘၣ် လၢပန့ၢ်အီၤဘၣ်တၢ်သၣ်, ပန့ၢ်အီၤဘၣ်စခီသၣ်န့ၣ် ခီပညီပသူၣ်လီၤ, ပမ့ၢ်တသူၣ်လီၤဘၣ်ဒီးပဘၣ် အခီၣ်ထံးကဘၣ်အိၣ် ပှၤကညီသူၣ်ဝဲဒၣ်အိၣ်, ပမ့ၢ်သူၣ်မ့ၢ်တအိၣ်ဘၣ် ပတန့ၢ်အီၤဘၣ်. အန့ၣ်အခီၣ်ထံးခီၣ်လိၤကဘၣ်အိၣ်, တၢ်မ့ၢ်အီၣ်သးတၢ်ဒီးပဘၣ်လဲၤပှ့ၤအီၤဧါ, မ့ၢ်သူၣ်ဧါ, အန့ၣ်တၢ်ကိးမံၤကိးကးန့ၣ် အခီၣ်ထံး အခီၣ်လိၤအိၣ်ဝံၤန့ၣ်န့ၣ် အသူအသၣ်ကဘၣ်အိၣ်ဝဲဒၣ် ပကိးလၢ ผล, ผล လၢပန့ၢ်ဘၣ်, တၢ်လၢပန့ၢ်ဘၣ်အမုာ်ဧါ, ပန့ၢ်ဘၣ် တၢ်ကီတၢ်ခဲဧါ, အန့ၣ်ခီပညီန့ၣ် တၢ်ခီၣ်ထံးဟဲတုၤဝံၤ, အန့ၣ် ပခီၣ်ထံးမ့ၢ်ဂ့ၤဒ်သိးတဲနၤန့ၣ်, သုးဒီးခီၣ်ထံးဂ့ၤဒီး ပန့ၢ်ဘၣ်ဖိလၢအဂ့ၤ, န့ၢ်ဘၣ်စးလၢအဂ့ၤ, သုးဒီးခီၣ်ထံးလၢတဘၣ်ဘၣ်, မၤတၢ်တဘၣ်ဘၣ်, မၤတၢ်တဂ့ၤဘၣ်, မၤအၢမၤသီမၤဒဲးဘူၣ်ဒဲးဘါတၢ်, နကန့ၢ်ဘၣ်တၢ်စးခါန့ၣ်, အဖိခါန့ၣ်, အစးအဖီခါန့ၣ် လၢတဂ့ၤဘၣ်, န့ၢ်တၢ်ကီတၢ်ခဲ, န့ၢ်တၢ်ကၠူတၢ်ဆါ, န့ၢ်တၢ်အၢတၢ်သီ, အန့ၣ်ဒီးဘၣ်တၢ်ကိၢ်တၢ်ဂီၤ, အန့ၣ်ခီပညီ အစးတၢ်စး, ပသးကိးလၢဂၤန့ၣ် ပသးလီတၢ်စးလၢအဂ့ၤ, ခီပညီဖိလၢအဂ့ၤ, ပန့ၢ်ဘၣ် ပသးလီဘၣ်တၢ် အမုာ်တၢ်ခုၣ်ကိးလၢဂၤ, မ့ၢ်ဒ်ဒီး ပကသုးထီၣ်ဂီၤကီကွၢ်တၢ်လၢအဂ့ၤကီး, တၢ်ကိးမံၤကိးကၢ်န့ၣ် လၢပန့ၢ်ဘၣ်, ပတိၢ်နီၣ်ဘၣ် ခီပညီ ပမၤ, ဘၣ်မံၤဘၣ်စၢ်တဲ ပတန့ၢ်ဘၣ် ပကဃုမၤ မ့ၢ်ဒ်ပှဲၤပန့ၢ်ဘၣ်အစး, အန့ၣ်ကအိၣ်တနီၤက့ၤ, အအိၣ်ဒၣ်ဝဲတၢ်လဲၤဒၣ်ဝဲ, တၢ်လဲၤတၢ်က့ၤဒၣ်ဝဲ, အန့ၣ် ခံစၢ်တစၢ်, သၢစၢ်တစၢ်န့ၣ် ကိးဝဲဒၣ်လၢ အတ္တညုတၢ်ဒီး, အတ္တညုတၢ်, အတ္တ ตน သ့ၣ်ညါလီၤကစၢ်, သ့ၣ်ညါလီၤသး, รู้ตน ပှၤကညီတဘၣ်နီၢ်နီၢ်န့ၣ် သ့ၣ်ညါတၢ်ကးဃုရၣ် ခုၣ်ထီၣ်ခုၣ်လီၤ ပှၤဂၤန့ၣ် အမၤအနံၣ်စးမၤသးဒ်န့ၣ် ပှၤဂၤန့ၣ် အမၤသးဒ်န့ၣ်, တဲသ့ကိးမံၤဖး မ့ၢ်ဒ်သးပ့ၤနီၣ်ကွၢ်လီၤသး, တကွၢ်လီၤသး, တသ့ၣ်ညါလီၤကစၢ်သးဘၣ်. အန့ၣ်လဲၤဒီးတကျိၤဒီးက့ၤ, ဃီဒီးတကျိၤဒီးန့ၣ် ပဘၣ်သ့ၣ်ညါလီၤပကစၢ်, ပကိးလၢ အတၢ်ဆိမိၣ်ဆိကမိၣ်, ပကစၢ်အတၢ်သူၣ်ဘၣ်သးဘၣ်, ဘၣ်ဘၣ်မံၤဘၣ်စၢ်စၢ်ဘၣ်ဘျီ, ပကွၢ်လၢပကဃု, ပကဃု သးလီၤညါလဲၣ်, ပကဃု သးအိၣ်တၢ်ဒ်လဲၣ်ကလဲၣ်ဒီး ယကွၢ်လၢပကဃု, ပကဃုမၤဒ်လဲၣ်ဒီး ယမၤဒ်န့ၣ်, အန့ၣ်ဘၣ်ဘျီန့ၣ် တဘၣ်ယဘၣ်. တၢ်ဂ့ၤကတၢၢ်တုၤန့ၣ်တကစၢ်လီၤ. ကစၢ်န့ၣ် သ့ၣ်ညါလၢကစၢ်သး, အန့ၣ်လဲၤဒီးတကျိၤဒီး, ဃီဃီဒီး လၢတၢ်သ့ၣ်ညါလီၤသးလၢပကဲမ့ၢ်ကၢ်မံၤလီၤ. ပကဲဖိမုၣ် ဒီးပသ့ၣ်ညါလီၤသးလၢ ယကဲဖိမုၣ်, တၢ်ဖံးတၢ်မၤတၢ်ဟူးတၢ်ဂဲၤ စကဲစဝါလၢဖိမုၣ်န့ၣ် ကဘၣ်မၤဒ်လဲၣ်. ယကဲဖိခွါ, ယသ့ၣ်ညါလီၤယသးလၢယကဲဖိခွါ, ဖိခွါန့ၣ် အတၢ်ဖံးတၢ်မၤတၢ်ဟူးတၢ်ဂဲၤ လဲၤခါလီၤဂ့ၤမၤ လဲၤခါလီၤတဂ့ၤမၤဘၣ်, လဲၤခါလီၤလၢကဘၣ်ဟူးဘၣ်ဂဲၤဒ်လဲၣ်ကၢ်လီၤ ဘၣ်သ့ၣ်ညါလီၤသး. ဒီးတၢ်ခဲအံၤန့ၣ် ယကဲမ့ၢ်ကၢ်မံၤလီၤ, ကဲတူၢ်ကဲစီခါ, အလၢတၢ်ဟူးတၢ်ဂဲၤတၢ်ဖံးတၢ်မၤလၢစီခါမၤဒ်လဲၣ် ကဘၣ်မၤဒ်န့ၣ်. ဒီးတၢ်ခဲအံၤန့ၣ် ယကဲပှၤမိၢ်ပှၤပၢ်, မိၢ်ပၢ်ကနၣ်ထံၣ်တၢ်ဖံးတၢ်မၤလၢမိၢ်မၤဒ်လဲၣ်, နၣ်ထံၣ်လၢပၢ်ကမၤဒ်လဲၣ်. ဒီးခဲအံၤန့ၣ် ယကဲပှၤဖိဒ် ယမိၢ်ယပၢ်အိၣ် ယပတဘၣ်တီၢ် ယမၤတီၢ်ယမိၢ်ယပၢ်ဒ်လဲၣ်, လၢဂိၢ်မီၣ်စ့ၢ်ကီးဒ်လဲၣ်ကၢ်လီၤ. ကဲမုၣ်ကနီၤ, ကဲဖိသၣ်ခွါ, ကဲဖုပှၢ်, ကဲဖိမုၣ်ပှၢ်, ကိးလၢဂၤန့ၣ်ဘၣ်သ့ၣ်ညါလီၤသး. တၢ်ဆၢကတီၢ်တဘျီတဘျီတလီၤဂာ်သးဘၣ်. တိဖိသၣ်ဒ် ယကဲဖိသၣ် ယကဲကၠိဖိ ယတၢ်ဖံးယတၢ်မၤ ယကဘၣ်မၤဒ်လဲၣ်, ပဘၣ်သ့ၣ်ညါ, ပကသ့ၣ်ညါလီၤကစၢ်, သ့ၣ်ညါလီၤသး. တၢ်ခဲန့ၣ် ပကဲမ့ၢ်ကၢ်မံၤလီၤ. ဃီဃီဒီးပဆူၣ်ပချ့အိၣ်တမီၢ်လီၤ. ဆူၣ်ချ့စဲန့ၣ် ယဆူၣ်ယချ့ တၢ်ခဲန့ၣ် ယကဲဖိသၣ်ဒ် ဆူၣ်ချ့တပီရၣ်နီၣ်က့ၤဒံးဘၣ်, တၢ်ဖံးတၢ်မၤတၢ်ဟူးတၢ်ဂဲၤ ဒီးတၢ်ကဘၣ်မၤတမီၢ်န့ၣ် တၢ်ခဲန့ၣ် ကဲနီၢ်စပျိဖိသၣ်ခွါမုၣ်ကနီၤဆူၣ်အါချ့အါ, ပကဘၣ်ဖံးတၢ်မၤတၢ်ဒ်လဲၣ်ကၢ်လီၤ. ပဘၣ်သ့ၣ်ညါလီၤပကစၢ်. အတၢ်ခဲပပှၢ်လီၤလံဒီး တၢ်ဖံးတၢ်မၤကဘၣ်မၤ မ့ၢ်ဖံးမ့ၢ်ဘၣ်ထါဘၣ် တၢ်လဲၤတၢ်က့ၤကဘၣ် ခါခီၣ်ခိၣ် ယီၢ်ကလဲၤတၢ်က့ၤတၢ် ပကဘၣ်လဲၤမ့ၢ်ဖံးမ့ၢ်ဘၣ်ထါဘၣ်, မၤတၢ်မ့ၢ်ဖံးမ့ၢ်ဘၣ်ထါဘၣ်, ပဘၣ်သ့ၣ်ညါလီၤပကစၢ်အဂံၢ်အဘါ အဆူၣ်အချ့. ဃီဃီဒီးသ့ၣ်ညါလီၤသး, တၢ်ခဲန့ၣ် ပတၢ်သ့ၣ်ညါတမီၢ်လီၤ. တၢ်သ့ၣ်ညါတၢ်သ့ၣ်ခီ, ပကဘၣ်တဲတၢ် ပကဘၣ်တိတၢ်, ဃီဃီဒီးပတၢ် ပကတၢ်စ့တၢ်ဘၣ် ความถนัด လဲၣ်ကၢ်လီၤ. ความถนัด ความสามารถ တၢ်ခဲန့ၣ် ပတၢ်သ့ၣ်ခီသ့ၣ်ညါတၢ်ဘူၣ်တၢ်ဘါ အိၣ်အါလံဧါ အိၣ်စှၤဒံးဧါ အိၣ်စှၤဒီးမၤထီၣ်အါထီၣ် လဲၤခါလဲၣ်လၢအစှၤဒီးမၤအါထီၣ် လဲၤခါလၢအအါနီၢ်ဆီဒီးမၤစှၤလီၤ ဒ်သိးတၢ်ဂ့ၤတၢ်ဘၣ်န့ၣ်ညီနီၤ တၢ်ဘူၣ်တၢ်ဘါအစှၤနီၢ်ဆီဒီး ပဂ့ၤမၤအါထီၣ်တံၢ်တံၢ် လၢတၢ်ဒဲးဘးဒီးမၤရၤလံဒီး ပသ့ၣ်ညါလၢပမၤစှၤလီၤဘၣ် တမၤလၢၤဘၣ် မၤစှၤလီၤ စှၤလီၤ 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 တၢ်မူတၢ်စွဲ တဂ့ၤဘၣ်အီရၤလံန့ၣ်လဲၣ် လၢတဂ့ၤတဃိတမ့ၢ်အကဲဘျုးကဲဖှိၣ်ဒီးပှၤနီတမံၤနီတစဲးဒီး မၤစှၤလီၤ စှၤလီၤ စှၤလီၤ အန့ၣ်ပသ့ၣ်ညါလီၤကစၢ်သး တခဲန့ၣ် ပဂံၢ်ပဘါမၤသးဒ်လဲၣ်ကလဲၣ် န့ၣ်လဲၤခါလၢအဂ့ၤဆီကလဲၤ လဲၤခါလၢတဂ့ၤဆီကလဲၤဘၣ် အန့ၣ် ပဘၣ်သ့ၣ်ညါလီၤပသး, တဂၤတဂၤန့ၣ် သ့ၣ်ညါလီၤပသးဒၣ်န့ၣ်လီၤ. ပှၤစိာ်နါစီနါတသ့နီတဂၤဘၣ်. စ့ဒၣ်ပှၤဂၤဃုန့ၣ် ဒ်သိးကဲပျဲန့ၣ် ပတဲ ထုးစုနဲၣ်ကျဲ, တဲဘၣ်ကျဲလၢအဂ့ၤ, တဲဘၣ်ကျဲလၢအဘၣ် ထုးစုနဲၣ်ကျဲနၤ, တၢ်ဂ့ၤဧါ, တၢ်ဘၣ်, တၢ်နကမၤ, နတမၤ, အိၣ်လၢနကစၢ်ဒၣ်န့ၣ်, နကနၣ်, နတနၣ်, နကစူၢ်, နကပာ်ပတုပာ်ဂ့ၤဒၣ်န့ၣ်, အန့ၣ်တၢ်လိၣ်ဒိၣ်လၢနကစၢ်န့ၣ် နဘၣ်သ့ၣ်ညါလီၤနသးထီဘိ, သးတိၢ်ထံအိၣ်ထီဘိ, အန့ၣ်တၢ်ဂ့ၤထီၣ်တဂ့ၤထီၣ်အိၣ်လၢနကစၢ်အဂီၢ်, တၢ်ဒိၣ်ထီၣ်ထီထီၣ်တဂၤဒီးတဂၤ, အန့ၣ် သၢကၠးတကၠး, လွံၢ်ကၠးတကၠးန့ၣ် ပကိးလၢ မတ်တန်ယုတာ, မတ်တန်ယုတာန့ၣ် တၢ်စိတၢ်စီကွီၢ်တဲဝဲဒၣ်ဒ်န့ၣ်, မ့ၢ်တဲလၢကၠီၣ်တဲၣ် ความรู้จักการประมาณ, ประมาณန့ၣ် ခီပညီတၢ်မ့ၢ်ဘၣ်ထါဘၣ်လီၤ, รู้จักพอ, မ့ၢ်ဘၣ်ဘၣ်, ပှၤတဂၤတဂၤန့ၣ် ပဘၣ်သ့ၣ်ညါလီၤသးဒ် သ့ၣ်ညါတၢ်မ့ၢ်ဘၣ်ထါဘၣ် လၢတၢ်အီၣ်တၢ်အီ, တၢ်အီၣ်တၢ်အီန့ၣ်ဒ်န့ၣ်က့ၤ, ပအီၣ်တၢ်ကိးမံၤကၠီန့ၣ် အီၣ်ဘၣ်မ့ၢ်ဘၣ်ထါဘၣ် အီၣ်မ့ၢ်ဖဲမ့ၢ်ဘၣ်, အန့ၣ်ဒီး ပကိးလၢမတ်တန်ယုတာန့ၣ် မတ်တန်ယုတာန့ၣ် รู้จักประมาณ, ความประมาณ ခီန့ၣ်, ประมาณန့ၣ် ခီပညီဒၣ် မ့ၢ်ဖဲမ့ၢ်ဘၣ်ထါဘၣ်, တၢ်မ့ၢ်ဘၣ်ထါဘၣ်ခီန့ၣ် အကဲတၢ်လၢ ပက ဘၣ်သ့ၣ်ညါတၢ်မ့ၢ်ဘၣ်, နအီၣ်တၢ်န့ၣ် ဒ်န့ၣ်ယဲဒီး နအီၣ်တၢ်ရၢနီၢ်ဆီလီၤ နအိၣ်တမုာ်ဘၣ်, အီၣ်တၢ်ရၢနီၢ်ဆီ အိၣ်တမုာ်, တအီၣ်ဒီးအိၣ်တကဲ, မ့ၢ်ဖဲမ့ၢ်ဘၣ်ထါဘၣ် သ့ၣ်ညါတၢ်မ့ၢ်ဘၣ်, တၢ်မုာ်အီၣ်ဆွဲအီၣ် တၢ်သွဲအီၣ်တၢ်သွဲအီၣ်, တၢ်မုာ်တၢ်သွဲအီၣ်တၢ်သွဲအီၣ်သွဲအီၣ်ဒ်န့ၣ်က့ၤ မုၢ်ကျိၤစ့ ဘၣ်နီၢ်နီၢ် ကူၣ်တၢ် လဲၤမၤလဲၤတၢ် န့ၢ်ဘၣ်စ့တနံၤ သၢပီၢ်, မုာ်ဝဲဒၣ်တနံၤန့ၣ် သၢပီၢ်ဘျဲၣ် တုၤလၢလွံၢ်ပီၢ်ယဲၢ်ပီၢ် ကဒ့ၣ်ထီၣ်ကမၣ်ထီၣ် ဘၣ်သ့ၣ်ညါမ့ၢ်ဘၣ်ထါဘၣ်က့ၤ, ဒီးတၢ်ကတိၤ တိၤမ့ၢ်ဖဲမ့ၢ်ဘၣ်ထါဘၣ် လၢလဲၤခါလီၤဂ့ၤ တိၤလဲၤခါလီၤတဂ့ၤတဲဘၣ် တၢ်ဟူးတၢ်ဂဲၤတၢ်ဖံးတၢ်မၤကိးမံၤ ဘၣ်သ့ၣ်ညါမ့ၢ်ဖဲမ့ၢ်ဘၣ်ထါဘၣ် တၢ်အီၣ်တၢ်အီ, အီၣ်မ့ၢ်ဖဲမ့ၢ်ဘၣ်ထါဘၣ် တၢ်ဟူးတၢ်ဂဲၤတၢ်လဲၤတၢ်က့ၤ ပဘၣ်သ့ၣ်ညါလီၤပကစၢ်အဂီၢ်က့ၤ, လဲၤခါလီၤ ရၢနီၢ်ဆီ ဒီး ပကဘၣ်မၤစှၤလၢစတဲန့ၣ်, လဲၤခါလီၤ အတမ့ၢ်ဘၣ်ဒံးဘၣ် အတလၢထီၣ်ပှဲၤထီၣ်ဒံးဘၣ်, ဒ်လဲၣ်ကလီၤ ပကမၤလၢထီၣ်ပှဲၤထီၣ်က့ၤ န့ၣ် မၤလၢထီၣ်ပှဲၤထီၣ်, အန့ၣ်ခဲလၢာ်ခဲဆ့န့ၣ် လွံၢ်ကၠးလံနီၤ, ယဲၢ်ကၠးတကၠးဒီးန့ၣ် ပကိးဒီးကလၤမယုတၤဒီး တၢ်သ့ၣ်ညါတၢ်ဆၢကတီၢ်ဒီး รู้จักกาละการ တၢ်ဆၢကတီၢ်န့ၣ် အအိၣ်ဒီးပှၤန့ၣ် ပှဲၤစီစီခဲလၢာ် တနံၤန့ၣ် ပှၤဆါလံဝဲဒၣ် တနံၤလၢ ဆါခီန့ၣ်အိၣ် 12 ชั่วโมง, 12 ชั่วโมง ပှဲၤစီစီကိးဂၤ, မုၢ်နၤခီဒီး 12 ชั่วโมง ခဲလၢာ်န့ၣ် 24 ชั่วโมงန့ၣ် ပှဲၤစီခဲလၢာ်လီၤ. မ်ကတၢ်ဆၢကတီၢ်ပှဲၤစီစီန့ၣ် တဂၤတဂၤန့ၣ် အတၢ်န့ၢ်ဘၣ်တလီၤဂာ်လီၤသးဘၣ်, ဘၣ်ဂၤဂၤန့ၢ်ဘၣ်တၢ်အါ, ဘၣ်ဂၤဂၤမၤတၢ်အါ, ဘၣ်ဂၤဂၤ တန့ၢ်ဘၣ်နီတမံၤဘၣ် တၢ်ဆၢကတီၢ်စီနံၤကျၢၤန့ၣ် န့ၢ်ဘျုးန့ၢ်ဖှိၣ်တၢ်နီတမံၤဘၣ်. အန့ၣ် ပဘၣ်သ့ၣ်ညါတၢ်ဆၢကတီၢ်ဒံး, တၢ်ဆၢကတီၢ်ခဲလၢာ် ပကဘၣ်မၤမတၤလီၤ. ပဘၣ်မၤမတၤမံၤလီၤ. တၢ်ကါအ့ၣ်ဂီၤခီဘၣ်မၤမတၤလီၤ. မုၢ်ထူၣ်ခါပဘၣ်မၤမတၤလီၤ. လၢမုၢ်ဟါလီၤဒီးမၤဒီးမတၤမံၤလီၤ. ပကဲထီၣ်နၤဂၤလီၤ ပဘၣ်မၤဒ်လဲၣ်ကလီၤ. တၢ်န့ၣ်ပကိးတၢ်ဆၢကတီၢ်, ပကိးတၢ်ဆၢကတီၢ်, ဘၣ်ဘျီဘျီ တၢ်ဆၢကတီၢ်ခါ တဂ့ၤတဲဒီးတဲ, ဘၣ်ဘျီတၢ်ဆၢကတီၢ်ဂ့ၤတဲဒီးတတဲဒီး, တၢ်ဆၢကတီၢ်တခါဂ့ၤမၤ, တၢ်ခါအံၤပဘၣ်မၤတၢ်ဆၢကတီၢ်တခါအံၤ, ပကဘၣ်မၤ တၢ်ဆၢကတီၢ်န့ၣ် ပဘၣ်သ့ၣ်ညါတၢ်ဆၢကတီၢ်က့ၤ, ဒ်သိး တၢ်ဆၢကတီၢ်တခါအံၤန့ၣ် တၢ်ကူၣ်ဘုခါဒီးကူၣ်, တၢ်ဆၢကတီၢ်လၢတၢ်ခိၣ်တၢ်ဃၢၤလၢ ธรรมชาติ ဘၣ်ဘျီ အဘၣ်ဂ့ၢ်ဘၣ်ကျိၤက့ၤ, ဘၣ်ဘျီတဘၣ်ဂ့ၢ်ဘၣ်ကျိၤ, တၢ်ဆၢကတီၢ်ဂ့ၤ မူခိၣ်စူၤတစူၤ, တၢ်စူၤန့ၣ် လဲၤလၢတၢ်ကိၢ်တၢ်ကိၢ်န့ၣ် ဂ့ၤတၢ်စူၤန့ၣ် တၢ်ဆၢကတီၢ်, ဒ်သိးပှၤကူပှၤကညီန့ၣ် ပမ့ၢ်တသ့ၣ်ညါတၢ်ဆၢကတီၢ်န့ၣ် တၢ်မုာ်တၢ်ခုၣ်တအိၣ်ဒီးပှၤက့ၤဘၣ်, ပကဘၣ်သ့ၣ်ညါတၢ်ဆၢကတီၢ်, တၢ်ဆၢကတီၢ်လၢပအိၣ်စကံးစကီး, တၢ်အိၣ်စကံးစကီးအဂၤမ့ၢ်နီၤ, ပဘၣ်သ့ၣ်ညါတၢ်ဆၢကတီၢ်လၢအဂ့ၤလၢအဘၣ်, လၢအဘၣ်ဂ့ၢ်ဘၣ်ကျိၤ, တၢ်ဆၢကမုာ်တၢ်ဆၢကတီၢ် လၢအဘၣ်လၢအဂ့ၤ ဘၣ်နီၤဖး, တၢ်ဆၢကတီၢ်လၢပဘၣ်ဖံးဘၣ်မၤဒီးမၤ, တၢ်ဆၢကတီၢ်လၢအိၣ်ဂ့ၤအိၣ်ဘှံးအိၣ်သါ လၢမၤဘူၣ်မၤဘါဒီးမၤ, ဘၣ်သ့ၣ်ညါ, ပအိၣ်တ့ၢ်အိၣ်လါ အိၣ်ဘှံးအိၣ်သါ, ဒီးအိၣ်ဘှံးအိၣ်သါကီး တၢ်ဆၢကတီၢ်လၢပအိၣ်ဘှံးဘှံးလၢတၢ်ဘူၣ်တၢ်ဘါတမံၤဂ့ၤတကး, ဒီးဂ့ၤအိၣ်ဘှံးအိၣ်သါဒီးအိၣ်ဘှံးအိၣ်သါ, အန့ၣ်ဘၣ်ဂ့ၤဖံးမၤဒီးမၤ, အန့ၣ် သ့ၣ်ညါတၢ်ဆၢကတီၢ်, ဃုကၠးတကးန့ၣ် ပရိသညုတၤ အန့ၣ်တၢ်သ့ၣ်ညါဒီးလၢ တၢ်အိၣ်စ့ၢ်ကီးဒီး လၢ ชุมชน ဒီး รู้จักชุมชน ဒီး ပဘၣ်သ့ၣ်ညါတၢ်လီၢ်တၢ်ကျဲ, ပဘၣ်အိၣ်ဇံၣ်အိၣ်ဃီဒ်လဲၣ်, ပအိၣ်ဇံၣ်အိၣ်ဃီ အိၣ်ဇံၣ်ဆိဃီ ပဘၣ်သ့ၣ်ညါ, အဇံၣ်စီဃီခါန့ၣ် ပဘၣ်အိၣ်ဒ်အံၤ ပဘၣ်မၤဒ်အံၤ တၢ်ဂ့ၢ်တၢ်ကျိၤအိၣ်ဒ်အံၤ, တၢ်ဂ့ၤမၤ တၢ်တဂ့ၤမၤ, တၢ်ဂ့ၤ လၢပကဟူပကဂဲၤ ပဘၣ် မၤစကံးစူးကီး ပဘၣ်မၤစကံးစူးကီး အိၣ်စံးဆိဃီန့ၣ် ပဘၣ်သ့ၣ်ညါလီၤအသး ကိးရဘံၣ်အမူးဘၣ် အိၣ်ဝဲဒၣ်ကီလၢသံးကီလၢဃီလီၤ ဒီးပဘၣ်မၤပိာ်အခံ တမ့ၢ်ဒီးအိၣ်တသံးဃီ တတၢ်ဖံးတၢ်မၤလၢသံးလၢဃီ တၢ်ဘူၣ်တၢ်ဘါတၢ်ဃူတၢ်ဖိး လၢတၢ်ဖံးတၢ်မၤလၢသံးလၢဃီန့ၣ် တတိကၠိပှၤနီတခီဘၣ်. ပှၤကညီန့ၣ်ဘၣ်နီၢ်နီၢ်အိၣ် တသံးနုာ်ဘၣ်အိၣ်တသံးလီၤ. တၢ်တသံးဃီအံၤ ပှၤစီမၤတၢ်ဃူတၢ်ဖိး မၤဘူၣ်မၤဘါတမၤဘၣ်, မၤဒၣ်ဝဲတၢ်အါတၢ်, ဆိကမိၣ်ဝဲအိၣ်တဂၤတသ့မ့ၢ်နီၤ, ဆိကမိၣ်ဝဲအိၣ်တဂၤတသ့, ပှၤကညီန့ၣ် အိၣ်န့ၣ် အိၣ်တဂၤန့ၣ်အိၣ်တသ့ဘၣ်, န့ၣ် ပှၤကညီလၢ အတ သူၣ်သးတအိၣ်လၢတၢ်ဃူတၢ်ဖိးန့ၣ် အိၣ်တအိၣ်ကီ တဲမ့ၢ်န့ၣ် တဘၣ်အိၣ်ကီလၢသံးလီၤ မ့ၢ်ယအိၣ်အအိၣ်စှၤ ပအိၣ်သံးခါအံၤ မၤသးဒ်လဲၣ်ကလီၤ, သုကဘၣ်မၤဖှီၣ်လၢတၢ်ဒီဂီၢ်အခံ လၢ ကဘၣ်အကမုာ်ကမုာ်ကခုၣ် တကီဟ့ၣ်လီၤသူၣ်ဟ့ၣ်လီၤသး, ဟ့ၣ်လီၤတၢ်ဆၢကတီၢ်, ဟ့ၣ်လီၤတၢ်မုာ်တၢ်ခုၣ် လၢသံးလၢဃီအဂီၢ် နဘၣ်သ့ၣ်ညါက့ၤနီၤ, သံးလဲၣ်သံးလဲၣ် အမၤသးဒ်လဲၣ်ကလီၤ, ကိးတဘ့ၣ်ဒ်လဲၣ်ကလီၤ, တၢ်ဂ့ၢ်တၢ်ဂ့ၢ်တၢ်ဂ့ၢ်တၢ်ကျိၤတၢ်ဒုၣ်တၢ်ထူ အိၣ်ဒ်လဲၣ်ကလီၤ, ပကဘၣ်မၤဖှီၣ် အဒၣ်ဘၣ်ဂ့ၢ်ဘၣ်ကျိၤက့ၤနီၤ, အန့ၣ် ဃုကၢ်တကၢ် အနွံကၢ်တကၢ်န့ၣ် ပကလၢညူတၢ်ဒီးသ့ၣ်ညါပှၤကညီ, သ့ၣ်ညါ รู้จักบุคคล သ့ၣ်ညါပှၤတဂၤတဂၤ, အန့ၣ်အလိၣ်ဒိၣ်ဒၣ်က့ၤ, ပှၤတဂၤတဂၤန့ၣ်ဒီး တလီၤဂာ်လီၤသးဒီးက့ၤဘၣ်, ဃီတၢ်စံၣ်ခီစံၣ်ညါတလီၤဂာ်လီၤသး, ဃီဃီဒီးတၢ်ဟူးတၢ်ဂဲၤ တၢ်ဖံးတၢ်မၤတလီၤဂာ်လီၤသး, ပဘၣ်သ့ၣ်ညါပှၤကူပှၤကညီလၢက့ၤ ပှၤပကမီၤစ့ၢ်ကီးလီၤသး တၢ်ပိာ်တၢ်တဲ တၢ်ဟူးတၢ်ဂဲၤဒီးလဲၤဝဲတကး, သ့ၣ်ညါလၢပှၤကညီဒီး, မိၢ်ပၢ်, ပမိၢ်ပပၢ်ဒီးအံၤဂၤဒီး ပကဘၣ်ဖံးဘၣ်မၤ, ဘၣ်တိစၢၤမၤစၢၤ, ဘၣ်တဲဘၣ်တိၤဒ်လဲၣ်ကလီၤ, ထးနါလၢပကဲဖိကဲလံၤ, အဂၤကဲခူဘၣ်ကၢ်ဒီး ကဲပသရၣ်သမါ, ပကဘၣ်ပပှၤပတံဘၣ်တီၢ်ဒ်လီၤ, ပရနိဘၣ်ဒ်လဲၣ်ကလီၤ, ပကဘၣ် ယူးယီၣ်ဖးကဲဒ်လီၤ, ပဂၤကဲတူၢ်ကဲစီၤခါဒီး ပှၤဘၣ်ကဲခါရဝါဒီး ပှၤဘၣ်ကဲစီၤခါ ပဘၣ်ပတံဘၣ်တီၢ်လၢ ခနၣ်စးထါဒ်လဲၣ်ကလီၤ, ပဘၣ်သ့ၣ်ညါလီၤသး, ခူဘၣ်အါကၢ်ကဲသရၣ်သမါ, ကဲသရၣ်ကဲသရၣ်, သရၣ်ဒီးသ့ၣ်ညါလီၤသးသရၣ်, ပကဲတၢ်ဘူၣ်ခိၣ်တၢ်ဘါခိၣ်, ပကဘၣ်ပပှၤပတံဘၣ်ဒ်လဲၣ်ကလီၤ, တၢ်ဟူးတၢ်ဂဲၤစကဲစဝါ လၢထးနါလၢပကဲပှၤကညီတဂၤတဂၤန့ၣ် အဆီကလဲၤအသးထီဘိ, တၢ်တလၢပကဲပသးဟိ, ဒီးပဒိၣ်ထီၣ်ထီထီၣ်, ပကဲနီၢ်စပျိ, ပကဘၣ်ကဲဒ်လီၤ, ထးနါပကဲ ပဘၣ်သ့ၣ်ညါ, ပှၤကညီတဂၤတဂၤန့ၣ် တၢ်ကတိၤဘၣ်မုာ်အီၤတလီၤဂာ်လီၤသး, ဒ်သိးပတိၤဒိၣ် တၢ်ခိၣ်တၢ်နၢ် ပဘၣ်တိၤဒိၣ်ဒ်လဲၣ်ကလီၤ, တိၤဒိၣ်စီၤခါ ပဘၣ်တဲဒ်လဲၣ်ကလီၤ, တိၤဒိၣ်စီၤပၤ ပဘၣ်တဲဒ်လဲၣ်ကလီၤ, အန့ၣ်ကဘၣ်အိၣ် ပဘၣ်သ့ၣ်ညါ နဂၤကဲနဂၤလီၤ, ပဘၣ်သ့ၣ်ညါဘူၣ်ခိၣ်နီၢ်က့, အန့ၣ် တၢ်အိၣ်တၢ်ဆိးန့ၣ် အမၤသးဒ်န့ၣ် ပဘၣ်သ့ၣ်ညါ, တသ့ၣ်ညါဒိၣ်ဘၣ် သ့ၣ်ညါဆံး သ့ၣ်ညါ ဒိၣ်ဒိၣ်ဆံးဆံး, တၢ်မုာ်တၢ်ခုၣ်အကဲထီၣ်ပှၤကူပှၤကညီလၢကလၢထီၣ်ပှဲၤထီၣ်, နီၢ်ကဲပှၤလၢအပှဲၤတၢ်တခါဒီး အန့ၣ်ဘၣ်ဃးလၢ တၢ်မၤနူၤဆံဝံၤ ပူၤကွံာ်ဝဲဒၣ်ဒီးတခါလံနီၤ, ဘၣ်ဃးလၢတၢ်အိၣ်မုာ်အိၣ်ခုၣ်လၢတၢ်အိၣ်စကံးစကီးလၢကဲပှၤလၢထီၣ်ပှဲၤထီၣ်ဝဲဒၣ်, စ့ၢ်ကီးသ့ၣ်ညါလၢအဂ့ၤလၢအထီ လၢပှၤကအိၣ်ဒီးတၢ်မုာ်တၢ်ခုၣ်စကံးစကီး အိၣ်ဝဲဒၣ်ခဲလၢာ်ခဲဆ့န့ၣ် တခိၣ်ဆိတလွံၢ်ကၠး, တၢ်လွံၢ်ကၠးန့ၣ် အကဲတၢ်စိတၢ်စီလၢအဂ့ၤ လၢအဒိၣ် လၢအလဲၢ်, တၢ်တမံၤန့ၣ် တၢ်အဲၣ်, တၢ်အဲၣ်န့ၣ်လၢတၢ်စိတၢ်စီကိး ကိးဝဲဒၣ်လၢ เมตตา, เมตตา န့ၣ် တၢ်အဲၣ်, เมตตา ความรัก, တၢ်အဲၣ်ဒ်လဲၣ်ကလီၤ, တၢ်အဲၣ်လၢအမၢလၢ ပှၤဃၢ အိၣ်မုာ်အိၣ်ခုၣ်, ပှၤဃၢန့ၢ်ဘၣ်တၢ်မုာ်တၢ်ခုၣ်, မၤဒ်ကလၢပှၤဃၢန့ၢ်ဘၣ်ဘျုးန့ၢ်ဘၣ်ဖှိၣ်, န့ၢ်ဘၣ်တၢ်မုာ်တၢ်ခုၣ်, အန့ၣ်တၢ်အဲၣ်နီၢ်ကီၢ် တမ့ၢ်လၢတၢ်အဲၣ်မၤဒ်လဲၣ်ကလၢ ယကန့ၢ်ဘၣ်, ဘၣ်ဒ်သိးယသး, အန့ၣ်ပကိးတၢ်အဲၣ် တနီၢ်ကီၢ်ဘၣ်. တၢ်အဲၣ်နီၢ်ကီၢ်န့ၣ် နအဲၣ်နကမံၤလဲၣ်, နအဲၣ်နၤဂၤလဲၣ်. ပှၤဂၤန့ၣ် မ့ၢ်န့ၢ်ဘၣ်တၢ်မုာ်တၢ်ခုၣ်, မ့ၢ်န့ၢ်ဘၣ်တၢ်ဂ့ၤ, န့ၢ်ဘၣ်ဘျုးန့ၢ်ဘၣ်ဖှိၣ်, အတၢ်မုာ်တၢ်ခုၣ် သူၣ်ခုသးခု လၢထီၣ်ပှဲၤထီၣ်, အန့ၣ်ပကိးတၢ်အဲၣ်နီၢ်ကီၢ်. ပအိၣ်ပဆိး စကံးစကီးမုၢ်ဆ့ၣ်ဘၣ်ဟါန့ၣ် ပအိၣ်ဒီးတၢ်အဲၣ်, တၢ်အဲၣ်မ့ၢ်တအိၣ်ဘၣ်န့ၣ် တၢ်မုာ်တၢ်ခုၣ်လၢစကံးစကီးန့ၣ် ဆိကမိၣ်တအိၣ်ဘၣ်. လၢပအိၣ်မုာ်အိၣ်ခုၣ် အိၣ်ဒီးတၢ်န့ၢ်ဘျုးန့ၢ်ဖှိၣ် စကံးစကီး အန့ၣ်ခီပညီပအိၣ်ဒီးတၢ်အဲၣ်အီၤ, ကိးလၢမုၢ်ဆ့ၣ်ဘၣ်ဟါန့ၣ် ပအိၣ်ဒီးတၢ်အဲၣ်, တၢ်အဲၣ်လၢ မၢလၢပကဃၢ မၤဒ်လဲၣ်ကလဲၣ်, မၢပကဃၢမုာ်ခုၣ်, တိၤတၢ်တဲတၢ်ဒ်လဲၣ်ကလဲၣ်, လၢမၢလၢပကဃၢအိၣ်ဒီးတၢ်မုာ်တၢ်ခုၣ်, ဆိမိၣ်ဆိကမိၣ်တၢ်လၢကကဲထီၣ်တၢ်ဘျုးတၢ်ဖှိၣ်, အိၣ်လၢပကီၢ်ချၢအိၣ်ဒီးတၢ်မုာ်တၢ်ခုၣ်, အန့ၣ်တၢ်အဲၣ်နီၢ်ကီၢ်, ပအဲၣ်လီၤသး, ပအိၣ်မုၢ်ဆ့ၣ်ဂီၤန့ၣ် ပအဲၣ်လီၤသး, ပတမၤအၢမၤသီလိာ်သး, ပတမၤနးမၤကျံၤလိာ်သး, ပတမၤကိၢ်မၤဂီၤလိာ်သးဘၣ်, တိစၢၤမၤစၢၤ ဟ့ၣ်လီၤလိာ်သး, တိစၢၤလိာ်သးန့ၣ် တၢ်အဲၣ်ခဲလၢာ်လီၤ. တၢ်အဲၣ်နီၢ်ကီၢ် ကိးလၢဂၤန့ၣ် အဲၣ်လိာ်သး, အဲၣ်လိာ်သး ကိးမုၢ်နံၤဂီၤဟါလီၤ. ခံခါတကးန့ၣ် တၢ်သးကညီၤ, တၢ်သးကညီၤန့ၣ် တၢ်သိၣ်တၢ်သီကွီၢ်ကိးဝဲဒၣ်လၢ ကရုဏာ, ကရုဏာ ความสงสาร, တၢ်သးကညီၤ လၢကတိစၢၤမၤစၢၤလိာ်သးလၢပကီၢ်ချၢ, တိစၢၤမၤစၢၤ, မ့ၢ်လၢပကီၢ်ချၢန့ၣ် ပူၤဖျဲးက့ၤတၢ်နးဒီး တၢ်နးမ့ၢ်အိၣ်လံနီၤ, တၢ်ဒ်တၢ်သးကညီၤယၤ တၢ်နးကဘၣ်အိၣ်ဝဲဒၣ်, တၢ်နးမ့ၢ်ခုထီၣ်လၢပှၤဂီၢ် တဂၤဂ့ၤတဂၤဂ့ၤ, သးကညီၤ, တိစၢၤမၤစၢၤ ဖံးစၢၤမၤစၢၤ, မၤဒ်လဲၣ်ကလဲၣ် မ့ၢ်လၢပှၤနးဂၤန့ၣ် ပူၤဖျဲးက့ၤ အတၢ်နးစှၤလီၤ အတၢ်မုာ်အါထီၣ်, အန့ၣ်တၢ်သးကညီၤ, သးကညီၤလံ. ဒ်သိးပမ့ၢ်တိၢ်နီၣ်ပှၤတဂၤတဂၤ ဘၣ်နးဘၣ်ကျံၤ လီၤနးလီၤကျံၤ, လီၤနးလီၤကျံၤလၢတၢ်အိၣ်တၢ်ဆိး လီၤနးလီၤကျံၤလၢတၢ်သူၣ်အီၣ်သွဲအီၣ်, တၢ်တမံၤဂ့ၤတကးဂ့ၤ တလၢထီၣ်တပှဲၤထီၣ်, ပလဲၤတိစၢၤ ပလဲၤမၤစၢၤ, မၤစၢၤလၢစုလၢခီၣ်, မၤစၢၤလၢတၢ်သူၣ်အီၣ်သွဲအီၣ်ကျိၣ်စ့, တိစၢၤမၤစၢၤလၢကျိၣ်လၢစ့လၢတၢ်ဃၢတၢ်ဃီၣ်, မၤစၢၤလၢတၢ်ပိာ်တၢ်တဲ, သူၣ်တမုာ်သးတမုာ်တသ့ၣ်ညါတခီဖျိဘၣ်, တဲသိၣ်တဲသီတဲလၢအမုာ်တဲလၢအဘၣ်, ဃီဃီဒီးဆိမိၣ်ဆိကမိၣ်လၢကျဲဃုကျဲဃုပူၤလၢ အကပူၤဖျဲးဂ့ၤတၢ်နးတၢ်ကျံၤ အိၣ်ဂ့ၤဒီးတၢ်မုာ်တၢ်ခုၣ် အံၤန့ၣ်တၢ်သးကညီၤ, သးကညီၤလိာ်သးန့ၣ် တၢ်မုာ်တၢ်ခုၣ်အိၣ်ဝဲဒၣ်လၢ တၢ်အိၣ်တၢ်ဆိးစကံၢ်စကီး ဟီၣ်ခိၣ်ချၢန့ၣ်, တၢ်သးကညီၤမ့ၢ်အိၣ်န့ၣ် ပမၤအၢမၤသီလိာ်သးတဘူၣ်ဘၣ်. ပှၤလၢအမၤအၢမၤသီလိာ်သး မၤသံလိာ်သး မၤနးလိာ်သး မၤဆါလိာ်သး, ပှၤကညီဖိန့ၣ် အသူၣ်အသးန့ၣ် တၢ်သးကညီၤတအိၣ်နီတစဲးဘၣ်. တၢ်အဲၣ်ဒိးတအိၣ် တၢ်သးကညီၤဒိးတအိၣ်, ပအိၣ်မုာ်ဆ့ၣ်ဂီၤ ပမၤသံမၤဆါလိာ်သးတဘူၣ်ဘၣ်. ခီပညီပတၢ်ခါအံၤအိၣ်အီၤ တၢ်သးကညီၤခါအံၤ, တၢ်သးကညီၤလိာ်သး ကဘၣ်အိၣ်ဒီးပှၤကိးလၢဂၤဖး အိၣ်အါအိၣ်စှၤ, အိၣ်နီၤ ပအိၣ်မုာ်ဆ့ၣ်ဂီၤန့ၣ် ပအိၣ်မုာ်အိၣ်ခုၣ်န့ၣ် ပတၢ်သးကညီၤအိၣ်ဒီးပှၤကိးလၢဂၤဖးလီၤ. အန့ၣ်ပကဘၣ်သးကညီၤလိာ်သး. သၢကၠးဒကၠးန့ၣ် တၢ်သးခုဒီးပှၤလၢန့ၢ်ဘၣ်တၢ်ဂ့ၤ, သးခုဒီးပှၤလၢအလၢထီၣ်ပှဲၤထီၣ် အအိၣ်မုာ်အိၣ်ခုၣ် အန့ၢ်ဘၣ်တၢ်ဂ့ၤ ပသးခုဒီး တၢ်သိၣ်တၢ်သီကိးဝဲဒၣ်လၢ မုဒိတာ พลอยยินดี ยินดีเมื่อผู้อื่นได้ดี သးခုဒီးပှၤလၢအန့ၢ်ဘၣ်တၢ်ဂ့ၤ, တအိၣ်ဒီးတၢ်သူၣ်ခဲသးခဲဘၣ်. ပန့ၢ်ဘၣ်တၢ်မံၤဂ့ၤကၢ်ဂ့ၤ လၢထီၣ်ပှဲၤထီၣ်ဒီး တသူၣ်ခဲသးခဲဘၣ်. သးခုဒီးနၤက့, နန့ၢ်ဘၣ်တၢ်ဂ့ၤ သးခုဒီးနၤ, နမ့ၢ်လီၤနးလီၤကျံၤ ဒီး သူၣ်ဟးဂီၤသးဟးဂီၤ ဒ်သိးသိး ဒီးဃုကျဲဃုပူၤလၢကမၤပူၤဖျဲးက့ၤ တၢ်လီၤနးလီၤကျံၤခါန့ၣ် အိၣ်ဒီးသူၣ်သးလၢမုာ်ခုၣ်, အိၣ်လၢသူၣ်သးလၢကဖှဲးကဖီ ဒ်သိးသိး, အန့ၣ်ပကိးလၢတၢ်သးခု, သးခုဒီးပှၤလၢန့ၢ်ဘၣ်တၢ်ဂ့ၤ, သးခုဒီးပှၤလၢမၤတၢ်ဂ့ၤ မၤဘၣ် ထံၣ်ပှၤမၤဘူၣ်မၤဘါဒီး သူၣ်မုာ်သးမုာ် သူၣ်ခုသးခုဒီးအီၤက့ၤ, ဆီၣ်ထွဲစၢၤမၤတိစၢၤ, ဒီးပှၤကညီလၢလီၤနးလီၤကျံၤဒီး ဃုကျဲဃုပူၤ တဲစၢၤ မၤစၢၤလၢကန့ၢ်ဘၣ်တၢ်မုာ်တၢ်ခုၣ်, အန့ၣ်ပကိးလၢတၢ် ဂၤသူၣ်ခုသးခုဒီးပှၤလၢန့ၢ်ဘၣ်တၢ်ဂ့ၤန့ၣ် ကဲတၢ်သိၣ်တၢ်သီ ကဲထီၣ်တၢ်မုာ်တၢ်ခုၣ် စကံၢ်စကီးလၢပအိၣ်မုၢ်ဆ့ၣ်ဂီၤဟါစကံၢ်စကီး, တသံၣ်ဂ့ၤတဃီဂ့ၤ တတီဂ့ၤတတီဂ့ၤ, လၢကၠးဒကၠးန့ၣ် တၢ်ဖးသးလၢတၢ်ဖးဖီ တၢ်မီဘၣ်, တသးဟးဂီၤရၤလဲၣ်, တသးခုရၤလဲၣ်, တလီၤလီၤကတၢၢ်ဘၣ်. တၢ်သိၣ်တၢ်သီကိးဝဲဒၣ်လၢ ဥပေက္ခာ, သးမီဘၣ်, မၤသးမီဘၣ် ထးဘၣ်, အိၣ်ဒီးတၢ်ဖးဖီ, သူၣ်ကျၢၤသးကျၢၤ, ဘၣ်ဘျီပအိၣ်မုၢ်ဆ့ၣ်ဂီၤဟါန့ၣ် ဘၣ်ဘျီ ပမ့ၢ်န့ၢ်ဘၣ်တၢ်တမံၤဂ့ၤကၢ်ဂ့ၤန့ၣ် သးခုလီၤလီၤကတၢၢ်, ပမ့ၢ် ပကပူၤမၤဖျဲးက့ၤ လီၤဖျဲးက့ၤတၢ်တမံၤဂ့ၤကၢ်ဂ့ၤဘၣ်ဘျီ ပသူၣ်ဟးဂီၤသးဟးဂီၤ နးနီၢ်ကဆီ တဂ့ၤဒီးက့ၤဘၣ်. လၢဖးသူၣ်ကျၢၤသးကျၢၤ သူၣ်မုာ်သးမုာ် သူၣ်ဖးဖီသးဖးဖီ အိၣ်ဒီးတၢ်ဖးဖီကိးအကြီပူၤန့ၣ် ကဲတၢ်လၢအဂ့ၤကတၢၢ်ထူၣ် လၢတၢ်အိၣ်တၢ်ဆိးမုၢ်ဆ့ၣ်ဂီၤဟါ, အန့ၣ်တၢ်အိၣ်စကံၢ်စကီး ပဘၣ်အိၣ် คุณธรรม ပအိၣ်ဒီးတၢ်သိၣ်တၢ်သီခဲလၢာ်ခဲဆ့ဝဲဒၣ်န့ၣ် လွံၢ်မံၤလွံၢ်ကၢ်န့ၣ် ကဲတၢ်သိၣ်တၢ်သီလၢအဒိၣ်ထူၣ်, ဃီဒီးပအိၣ်စကံၢ်စကီးန့ၣ် ပဘၣ်မၢအီၤဒီးတၢ်သိၣ်တၢ်သီဒီးခါဒီး လၢပှၤကိးလၢတၢ်စိတၢ်ကမီၤလၢအကတိစၢၤမၤစၢၤလိာ်သးနီၤ, ဘၣ်အိၣ်စ့ၢ်ကီးန့ၣ် ပဘၣ်တိစၢၤမၤစၢၤလိာ်သး, ပှၤကိးလၢတၢ် သင်္ခါဝတ္ထု ဟဲအိၣ်ဝဲဒၣ်လွံၢ်ကၠၢ်ယဲ အံၤခါန့ၣ် အလိၣ်ဒိၣ်ယဲ တၢ်အိၣ်စ့ၢ်ကီး တၢ်တခံဂၤထီၣ်ဆူထးပၤ မ့ၢ်အိၣ်တဂၤန့ၣ်တမုာ်ဘၣ်စ့ၢ်ကီး, ပအိၣ်ခံဂၤထီၣ်ဆူထးပၤန့ၣ် ဘၣ်မုာ်အီၤ, တမံၤန့ၣ် အူဘၣ်မုာ်အီၤ တၢ်ဟ့ၣ်လီၤ, တၢ်ဟ့ၣ်လီၤခါညီ ဟ့ၣ်လီၤညီလီၤ ဟ့ၣ်လီၤသူၣ်ဟ့ၣ်လီၤသး ဟ့ၣ်လီၤတၢ်အီၣ်တၢ်အီ ဟ့ၣ်လီၤတၢ်စူးအီၣ်စူးအီ တိစၢၤမၤစၢၤ ဟ့ၣ်လီၤတၢ်ဆၢကတီၢ်လၢကတိစၢၤမၤစၢၤလိာ်သး, မ့ၢ်တၢ်အိၣ်တၢ်ဆိးဧါ, မ့ၢ်တစံၣ်တပၢ် မ့ၢ်တၢ်ကူတၢ်ကၤ, တၢ်လီၢ်တၢ်ကျဲ, တၢ်အီၣ်တၢ်အီ, အန့ၣ်တိစၢၤမၤစၢၤလိာ်သး, နဂၤလၢလီၤနါလီၤကျံဒ်သိးဘၣ်ဘျီပတိၢ်နီၣ်, သ့ၣ်ညါတကစီၣ်နီၤ, န့ၣ်ဂၤလီၤနါလီၤကျံလၢမ့ၣ်အူအဃိဧါ, လီၤနါလီၤကျံလၢကလံၤအဃိဧါ, လီၤနါလီၤကျံလၢထံအဃိဧါ, တိစၢၤမၤစၢၤလိာ်သး, တကဲတကၠီတၢ်အီၣ်တနီၤ တၢ်ကူတၢ်ကၤတနီၤ, ဟ့ၣ်လၤလၢကျိၤလၢစ့တနီၤ, အန့ၣ်တၢ်ပှၤကိးလၢ တၢ်တိစၢၤမၤစၢၤလိာ်သး အန့ၣ်အကဲတၢ် မုာ်တၢ်ခုၣ်စကံၢ်စကီး, တမ့ၢ်တဂၤဂၤအိၣ်ဒီးဝဲ ကစ့ဒီးကစ့ဒၣ်စဲ, နုာ်နါတနါဒၣ်နဲတမ့ၢ်ဘၣ်, တိစၢၤမၤစၢၤ စးခီ စးခီအံၤန့ၣ် ပှၤကိးလၢတၢ်အိၣ်တၢ်ဆိးစကံၢ်စကီး ခံကၠၢ်တကၠၢ်န့ၣ် ဘၣ်ဃးလၢတၢ်ပိာ်တၢ်တဲ, အိၣ်စကံၢ်စကီးန့ၣ် တၢ်ပိာ်တၢ်တဲတၢ်ကတိၤန့ၣ် အလိၣ်ဒိၣ်က့ၤ, တိတၢ်မုာ်တိတၢ်ခုၣ်တဲ, တၢ်လၢအကဲဘျုးကဲဖှိၣ် တဲတၢ်လၢအကဲတၢ်တၢ်စိၣ်တၢ်စီ လၢပကနၣ်ဝံၤန့ၣ် မုာ်သူၣ်မုာ်သး ကနၣ်ဝံၤန့ၣ် န့ၢ်ဘၣ်တၢ်စံၣ်ကီစံၣ်ညါ န့ၢ်ဘၣ်ဘျုးန့ၢ်ဘၣ်ဖှိၣ်, အိၣ်ဒီးအခီၣ်ထံးအိၣ်ဒီးအခီၣ်လိၤ, တၢ်ကတိၤကိးမံၤကိးကၠၢ်န့ၣ် ကဘၣ်အိၣ်ဒီးအခီၣ်ထံးခီၣ်လိၤလၢအဂ့ၤလၢအဘၣ် အန့ၣ်ပှၤကိးလၢ ပိယဝါစၢ်, မုၢ်ဂီၤခါန့ၣ် ထါထါနး တဟ့ၣ်လီၤ, ခံခါတခါန့ၣ် ပိယဝါစၢ် တၢ်ကတိၤလၢအမုာ်န့ၣ် တၢ်ကတိၤလၢအမုာ် တၢ်ကတိၤလၢအဘျုးဖှိၣ်, အိၣ်စကံၢ်စကီးန့ၣ် ပဘၣ်တဲတၢ်တိၤတၢ်လၢအမုာ်ယဲနီၤ, တၢ်တဲလၢကမီၣ်စ့ၢ်ကီး တဲလဲၣ်ကလီၤ ပှၤတၢ်ခိၣ်တၢ်နၢ် ပှၤလၢအဒိၣ်အတီၤတဲ တၢ်ကတိၤန့ၣ် အလိၣ်ဒိၣ် တဲတၢ်ဂ့ၤ ဒီးဂ့ၤန့ၢ်ဂ့ၤပှၤ တဲတၢ်အၢဒီးအၢန့ၢ်ဂ့ၤပှၤက့ၤ ဒ်သိးပတဲပှၤသမံသပှၢ်တဲ ဂ့ၤအမ့ၢ်ပျ့ၤ အၢအမ့ၢ်ပျ့ၤန့ၣ် တၢ်ကတိၤန့ၣ် အကဲတၢ်လၢအလိၣ်ဒိၣ်ဒီး တမံၤတၢ်လၢတၢ်အိၣ်စကံၢ်စကီး သၢကၠၢ်တကၠၢ်န့ၣ် မၤဘျုးမၤဖှိၣ် ပှၤကဃၢၤ အဋ္ဌာจริยา မၤဘျုးမၤဖှိၣ် ကစၢ်တၢ်လၢထီၣ်ပှဲၤထီၣ်လံ, ကစၢ်မ့ၢ်စ့မ့ၢ်ဘၣ်လံန့ၣ် တိစၢၤမၤစၢၤဒီးပှၤကဃၢၤဒီး တမ့ၢ်လၢထီၣ်ပှဲၤတဂၤ လၢထီၣ်ပှဲၤထီၣ်တဂၤဒီး မၤလၢထီၣ်ပှဲၤထီၣ် မၤတကစၢ်တၢ်တဂၤတဆိကမိၣ်ပှၤကဃၢၤအဂီၢ်ဘၣ် တမ့ၢ်ဘၣ်နီၤ. တၢ်ဒိပအိၣ်စ့ၢ်ကီးမး အိၣ်စ့ၢ်ကီးစ့ၢ်ကီးဒီး တိစၢၤမၤစၢၤ တိစၢၤမၤစၢၤ တၢ်လီၤကီလီၤခဲဒီး ဃုကျဲဃုပူလၢကပူၤဖျဲး မၤပူၤဖျဲးစၢၤ လဲၤခါဒီးတလၢထီၣ်ပှဲၤထီၣ်ဒီး မၤလၢထီၣ်ပှဲၤထီၣ်စၢၤ ဟီၣ်ကီးအိၣ်ဒီးက့ၤမ့ၢ်လၢအဘျုးအဖှိၣ်နီၤ ကဲဘျုးကဲဖှိၣ် အိၣ်ဒီးတၢ်စိၣ်တၢ်စီ အိၣ်ဒီးတၢ်မုာ်တၢ်ခုၣ် စကံၢ်စကီး အန့ၣ်မၤဘျုးမၤဖှိၣ်လၢစးနီၤ မၤဘျုးမၤဖှိၣ်လၢ တၢ်အိၣ်တၢ်ဆိး လွံၢ်ကၠၢ်တကၠၢ်န့ၣ် မၤဒ်လဲၣ်ကၠၢ်လၢကကဲထီၣ်တၢ်ဃူတၢ်ဖိး ကဲထီၣ်တၢ်အိၣ်စကံၢ်စကီးလၢအဘၣ်လၢအမုာ် လၢအခီၣ်ထံးဒ်လဲၣ်အကၠီခံဒ်န့ၣ် ပကိး သမနတတာ သမနတတာ န့ၣ် ခီပညီ အတၢ်တဲလၢပကစၢ်အဂီၢ် ဟီၣ်ခိၣ်မၤပာ်ပာ်ဆူၣ်ပာ်ဆါ မၤသးဒ်လဲၣ်ဒီးဒ်န့ၣ် တမ့ၢ်တစိၢ်တမံၤတစိၢ်တမံၤ လၢတခိၣ်န့ၣ် တဲသး တဲတၢ်ပိာ်တၢ်တဲတၢ်ဟူးတၢ်ဂဲၤဂ့ၤ အိၣ်ဒီးတထဲတတီၤဒီး မၤက့ၤသးတကးကဲဒီး ခီပညီ နၢ်မၤနၢ်ဘူးတဂ့ၤ မၤနၢ်တီၢ်တကဲး နၢ်ဘူးန့ၣ်ဘူးလၢအဘၣ် တီၢ်န့ၣ်တီၢ်လၢအဘၣ် မၤဒ်လဲၣ်ကလဲၣ်လၢပကအိၣ်ဒီးတၢ် ပကိးတၢ်ဘၣ်လီၢ်ဘၣ်ကျဲန့ၣ် ဘၣ်လီၢ်ဘၣ်ကျဲ လၢအမုာ်အခုၣ် လၢကမၢလၢတၢ်မုာ်တၢ်ခုၣ်ခုၣ်ထီၣ် လၢကမၤပူၤဖျဲးစၢၤဂ့ၤ တၢ်ကီတၢ်ခဲ လၢတၢ်အိၣ်တၢ်ဆိး စကံၢ်စကီး မၤဒ်လဲၣ်ကလဲၣ်လၢကကဲထီၣ်တၢ်ဃူတၢ်ဖိးတၢ်မုာ်တၢ်ခုၣ် စကံၢ်စကီး လၢလၢပှဲၤပှဲၤကူကူလၢလၢ အန့ၣ်တၢ်အိၣ်တၢ်ဆိးစကံၢ်စကီးန့ၣ် ပဘၣ်အိၣ် တၢ်စိတၢ်စီ သၢခါလွံၢ်ခါန့ၣ် ပဘၣ်အိၣ် အိၣ်ဒီးပှၤကိးလၢဂၤ အအိၣ်အါအိၣ်စှၤ ပမၤဒ်လဲၣ် ကအိၣ်အါတုၤ နၢ်ပၢၢ်ခီဖျိ တၢ်အိၣ်စကံၢ်စကီးန့ၣ် ပဘၣ်နၢ်ပၢၢ်လၢသး ခီဖျိလၢသး တၢ်စူၢ်တၢ်နာ် တၢ်အဲၣ်တၢ်ကွံ တၢ်စူၢ်တၢ်နာ်တမံၤဂ့ၤတကးဂ့ၤ တၢ်ဘူၣ်တၢ်ဘါ လၢကမၢလၢပမုာ်အိၣ်ခုၣ်ခဲလၢာ် မ့ၢ်ကဘၣ်မံဘၣ်ကစၢ်လၢ တၢ်ဖံးတၢ်မၤက လီၤဆီလိာ်သး ကိးမံၤကိးကစၢ်န့ၣ် မၤဒ်လဲၣ်ကလဲၣ် လၢပကအိၣ်မုာ်အိၣ်ခုၣ် အိၣ်မုာ်အိၣ်ခုၣ်စကံၢ်စကီး လၢတၢ်အိၣ်တၢ်ဆိးဟီၣ်ခိၣ်ချၢတဘ့ၣ်ညါအံၤ မၤဒ်လဲၣ်ကလဲၣ် လၢတၢ်မုာ်တၢ်ခုၣ်ကခုၣ်ထီၣ် တၢ်အဲၣ်တၢ်ကွံကခုၣ်ထီၣ် ဒ်သိးမကီၢ်ဒီး တဲက့ၤနၤန့ၣ် အန့ၣ်ဆိကမိၣ်အကဲတၢ်လၢအလိၣ်ဒိၣ် လၢတၢ်အိၣ်တၢ်ဆိးစကံၢ်စကီး တၢ်အိၣ်စကံၢ်စကီး လၢဇံၣ်လၢဃီ လၢကကဲထီၣ်တၢ်မုာ်တၢ်ခုၣ် ကကဲထီၣ်တၢ်ဃူတၢ်ဖိး ကဲထီၣ်တၢ်လၢထီၣ်ပှဲၤထီၣ်တၢ်ဒိၣ်ထီၣ်ထီထီၣ် လၢတၢ်အိၣ်စကံၢ်စကီးလၢဇံၣ်လၢဃီ တဲဝဲလၢကၠီၣ်တဲာ်ကွဲးဝဲဒၣ် สมาชิกที่ดีของชุมชน အန့ၣ်န့ၣ် ပကဘၣ်အိၣ်ဝဲဒၣ်ဒီးတၢ်စံၣ်ခီစံၣ်ညါ တၢ်သိၣ်တၢ်သီ တၢ်ဆိကမိၣ်ကယၤလၢအဂ့ၤလၢအဘၣ်က့ၤနီၤ အအိၣ်စကံၢ်စကီးန့ၣ် တၢ်လၢပအိၣ်စကံၢ်စကီး လၢဇံၣ်လၢဃီ လၢဘီလၢမုၢ်လၢထံလၢကီၢ် ပကဘၣ်သ့ၣ်ညါတၢ်ဂ့ၢ်တၢ်ကျိၤ ပကဘၣ်အိၣ်ဒီးတၢ်စံၣ်ခီစံၣ်ညါက့ၤ လၢပကသ့ၣ်ညါစကံၢ်စကီး ဒ်သိးသိး လၢတၢ်အိၣ်မုာ်အိၣ်ခုၣ်ဝဲဒၣ် ကဲလၢခဲဆၢအိၣ်ဝဲဒၣ်အမံၤ 10 တဲက့ၤနၤလၢတၢ်ဆၢကတီၢ်ဒီးခဲန့ၣ် အမံၤ 10 လၢကကဲထီၣ်တၢ်မုာ်တၢ်ခုၣ် ကဲထီၣ်တၢ်ဒိၣ်ထီၣ်ထီထီၣ် တၢ်အိၣ်စကံၢ်စကီးလၢအမုာ်အခုၣ် တၢတမံၤန့ၣ် တၢ်ကတီၤလိၤကတီၤယီၤ ကတီၤတၢ်ပိာ်တၢ်တဲ ကတီၤတၢ်ဆိမိၣ်တၢ်ဆိကမိၣ်လၢအဘၣ်လၢအဂ့ၤ မ့ၢ်တဲလၢတၢ်သိၣ်တၢ်သီကွီၢ် ကိးဝဲဒၣ်လၢ ศีล หรือ ศีล ศีล န့ၣ်ကီး တၢ်ဟူးတၢ်ဂဲၤ စကဲစဘၣ်လၢအဘၣ်လၢအဂ့ၤ လၢတၢ်မီၣ်ဘၣ်ထးဘၣ်တၢ်ဂဲၤစၢကး ဂဲၤလၢလိၤလၢယီၤ လၢကဖံးကမၤ ဂဲၤလၢတၢ်ပိာ်တၢ်တဲ ပိာ်တၢ်တဲတၢ်လၢအဘၣ်လၢအဂ့ၤ အဃိဒီးတၢ်ဆိမိၣ်တၢ်ဆိကမိၣ်လၢအဂ့ၤလၢအဘၣ် ပမ့ၢ်ဂဲၤဘၣ်စၢကး ဆိကမိၣ်ကဲထီၣ်တၢ်လၢအဂ့ၤလၢပအိၣ်ပဆိးအဂီၢ် တၢ်စၢကး တဲလၢယိၤတဲလၢကၠီၣ်တဲာ်ဝဲဒၣ် กาย วาจา ใจ လၢအสุจริต လၢအဂ့ၤလၢအဘၣ် အန့ၣ်ပစံးနိၣ်လံ กาย လၢလိၤလၢယီၤန့ၣ် တမၤတၢ်လၢအလိာ်ကမံလိာ်ကမၣ်ဘၣ်, တထိတတီၢ် တမၤသံမၤဆါမၤနးမၤအၢတၢ်လၢလိၤလၢယီၤလၢစုလၢခီၣ်ဘၣ်. တၢ်ကတိၤ တကူၣ်တၢ် တဲအၢတဲသီတၢ်ဘၣ်. တဲတၢ်လၢအဂ့ၤ တဲတၢ်လၢအဘၣ် တဲတၢ်လၢအကဲထီၣ်ဘျုးကဲထီၣ်ဖှိၣ် တၢ်သိၣ်တၢ်သီ တၢ်ဆိကမိၣ်ကယၤလၢအဂ့ၤ လၢအကနၣ်မုာ်သူၣ်မုာ်သး ဃီလၢတၢ်ဆိမိၣ်ဆိကမိၣ်ဒီး ဆိကမိၣ်တၢ်လၢအဂ့ၤ ဆိကမိၣ်တၢ်လၢအဘၣ် ဆိကမိၣ်တၢ်လၢအကဲဘျုးကဲဖှိၣ်ဒိၣ်ထီၣ်ထီထီၣ် အန့ၣ်တၢ် စၢကးမ့ၢ်အိၣ်ဝဲန့ၣ် ခီပညီပအိၣ်ဒီး ศีลธรรม လံ. ခံကးတကးန့ၣ် พหุสัจจะ พหุสัจจะ န့ၣ် တၢ်မၤလိတၢ်ရး မၤလိတၢ်အါ ဃုသ့ၣ်ညါတၢ်အါ တၢ်သ့ၣ်ညါအိၣ်ရးန့ၣ် ပှၤလၢအကနၣ်တၢ်ရး ကနၣ်တၢ်အါန့ၣ် န့ၢ်ဘၣ်တၢ်စံၣ်ခီစံၣ်ညါအါနာ်က့ ပှၤလၢတကနၣ်တၢ်ဘၣ် တၢ်မၤလိမၤဒိး မၤလိဒ်အါ ဟးဃုသ့ၣ်ညါဒ်အါ ဒီးတၢ်စံၣ်ခီစံၣ်ညါ တၢ်ခုတၢ်ဆှၢဒီးဒ်အါ ပအိၣ်စကံၢ်စကီးန့ၣ် ပကဘၣ်အိၣ်ဒီးတၢ်မၤလိမၤဒိး ဟးဃုသ့ၣ်ညါ တၢ်ဂ့ၢ်တၢ်ကျိၤတမံၤဂ့ၤတကးဂ့ၤ လၢအဘၣ်ဃးဒီး ပတၢ်အိၣ်တၢ်ဆိးလၢပကစၢ်ဒၣ်ဝဲ ဂီၤခီဒီးသ့ၣ်ညါစံၣ်ခီဒီးလၢတၢ်ဂ့ၢ်တၢ်ကျိၤလၢပကဃၢ တၢ်အိၣ်စကံၢ်စကီးလၢပကဃၢအဂီၢ် ဂ့ၢ်မိၢ်စကီးအဂီၢ် ပဘၣ်သ့ၣ်ညါက့ၤ တမ့ၢ်သ့ၣ်ညါထဲကစၢ်တၢ်တမံၤဘၣ်. ပကဃၢတၢ်တဟးဃုသ့ၣ်ညါ ဘၣ်မံဘၣ်ကၢ်န့ၣ် ပဘၣ်သ့ၣ်ညါနၢ်ပၢၢ်က့ၤ ဒီးပကအိၣ်စကံၢ်စကီးစ့ နၢ်ပၢၢ်လီၤအသး ခီဖျိလီၤအသးန့ၣ် အန့ၣ်ဒီးတၢ်မုာ်တၢ်ခုၣ် လၢပကအိၣ်စကံၢ်စကီး မုာ်မုာ်ခုၣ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 ်လိၤလိၤဝဲဒၣ် အန့ၣ်တၢ်စံၣ်ခီစံၣ်ညါလၢတၢ်အိၣ်စကံၢ်စကီးဒီးခံခါတခါ သၢခါတခါန့ၣ် กัลยาณมิตรตา တၢ်ကဲဂိၢ်မီၢ်စ့ၢ်ကီးလၢအဂ့ၤဒ်သိးသိး ဖှံသီပှၤလၢအဂ့ၤ, ဂိၢ်မီၢ်စ့ၢ်ကီးလၢအအိၣ်ဒီးပှၤ, ဒီးကဲပှၤလၢအဂ့ၤဒ်သိးသိး ကဲဂိၢ်မီၢ်လၢအဂ့ၤ, ဂိၢ်မီၢ်အဂ့ၤလၢဂိၢ်မီၢ်အဂီၢ်, ပဝဲဒၣ်ပကဲ ပဂိၢ်မီၢ် ဂိၢ်မီၢ်ဂိၢ်မီၢ်လၢအဂ့ၤ, ပဝဲန့ၣ်ပသးလီၤပဂိၢ်မီၢ်လၢအဂ့ၤ, ဂိၢ်မီၢ်ဒီးအဂ့ၤဒီးပှၤ, ပှၤပဂ့ၤဒီးဂိၢ်မီၢ်, ပဆိကမိၣ်တၢ်, ပမၤတၢ်, ပတိၤတၢ် လၢအဂ့ၤလၢအဘၣ်, ပတဖးကမၣ်, ပတတဲအၢ, ပတမၤအၢ ဂိၢ်မီၢ်စ့ၢ်ကီးလၢအအိၣ်စကံၢ်စ့ၢ်ကီး လၢဇံၣ်လၢဃီဘၣ်. ဒီးပှၤအဃၢဒီးတဆိကမိၣ်ကမၣ်ပှၤ, တတဲအၢတဲသီပှၤ, တမၤအၢမၤသီပှၤ, တမၤနးမၤကျံၤလၢအသးဘၣ်. တၢ်အိၣ်လၢဇံၣ်လၢဃီစကံၢ်စ့ၢ်ကီးန့ၣ် အကဲတၢ်ကဲဂိၢ်မီၢ်စ့ၢ်ကီးလၢအသးခဲလၢာ်, တၢ်အိၣ်ဒ်လဲၣ်လၢအဂ့ၤ, ဆီၣ်ထွဲစၢၤလၢအသး, မၤစၢၤလၢအသး, လဲၤခါလၢလၢအအၢ, လဲၤခါလၢလၢအတဘၣ်ဘၣ်, လဲၤခါလၢအကဲဘၣ်ကိၢ်ဘၣ်ဂီၤ, တိစၢၤလၢအသး, မၤစၢၤလၢအသး, ဃုကျဲဃုပူၤလၢကမၤပူၤဖျဲးစၢၤလၢအသး, အန့ၣ် ကဲဂိၢ်မီၢ်ကဲစ့ၢ်ကီး လၢအဂ့ၤဒ်သိးသိး ရၤခီရၤခီ, လွံၢ်ကၠီၤဒ်ကၠီၤန့ၣ် စဝဲကၠီၤစတၢ် ကဲပှၤလၢအတိၤတၢ်ညီ, သ့ၣ်ညါတၢ်ညီ, နၢ်ပၢၢ်လၢသးညီ, နုာ်တက့ၢ် နၢ်တက့ၢ်ဘၣ်, အိၣ်ဒီးအသူအသၣ်, တဲတၢ်အိၣ်ဒီးအသူအသၣ်, ပမ့ၢ်တဲတၢ်န့ၣ် ကနၣ်, ကနၣ်လၢသး သးခီသးခီန့ၣ်, န့ၢ်ဂၤတဲကနၣ်, န့ၢ်ဂၤတဲဒီးကနၣ်လၢသး ခီပညီကနၣ်လၢသးတၢ်ကတိၤ တမ့ၢ်တဂၤခီတဲတဂၤခါ เหตุผลส่วนตัว အိၣ်ဒၣ်ဝဲတမ့ၢ်, ကဲတၢ်ခီၣ်ထံးခီၣ်လၢ เหตุผล န့ၣ် ဘၣ်ဂၤန့ၣ် အတၢ်အိၣ်ကိးဂၤ, မ်ယဘၣ်နၢ်ပၢၢ်လၢသး เหตุผล တဂၤတဂၤန့ၣ် မၤသးဒ်လီၤ. ပှၤကညီဘၣ်နီၢ်နီၢ်န့ၣ် အိၣ်စက့ၢ်စကီး မၤဒၣ်ဝဲလၢတၢ်ကစၢ်ဆိကမိၣ်ဒၣ်ဝဲလီၤ. ယဆိကမိၣ်ဒ်အံၤန့ၣ် ဆိကမိၣ်ယတၢ်ဘၣ်, မ်ယဘၣ်မ့ၢ်ဘၣ်စၢ်ဝဲဆိကမိၣ်ဘၣ်ညီ, လၢပှၤကဃၢန့ၣ် ဆိကမိၣ်ဝဲတဘၣ်ဘၣ်, အတၢ်လဲၤတကးကး အန့ၣ်ပကဘၣ်တဲလၢသး, နဆိကမိၣ်ဒ်အံၤ နဆိကမိၣ်ဒ်အံၤ နလဲၤကနုာ်လၢသးစ့, အကအိၣ်စက့ၢ်စကီးစ့, အန့ၣ်ပဘၣ်တဲလၢသး, ဘၣ်ကွၢ်လၢသးမဲာ် တၢ်အိၣ်စက့ၢ်စကီးလၢ သံၣ်လၢဃီ လၢထံလၢကီၢ်န့ၣ် မုၢ်ဆ့ၣ်ဂီၤဟါလၢတၢ်အ့ၣ်လိာ်တိလိာ် တၢ်တဘၣ်လၢသး တၢ်ဆံးဆံးဖးဒဲး တၢ်ကိၢ်တၢ်ဂီၤ ခုၣ်ထီၣ်န့ၣ် တဂၤဂၤဒၣ်ဝဲအတၢ် တၢ်စံၣ်ခီစံၣ်ညါအိၣ်ဒၣ်ဝဲ တဂၤဂၤဒၣ်ဝဲလၢအသူအသၣ် ခီၣ်ထံးခီၣ်လိၤအိၣ်ဒၣ်ဝဲ เหตุผลส่วนตัว အိၣ်ဒၣ်ဝဲတဂၤတဂၤ, နညၣ်တတဲလၢသး အိၣ်စက့ၢ်စကီးတသ့ဘၣ် ဘၣ်နီၤဖးလီၤ. နမၤမၤဒၣ်နဲ ယမၤယမၤဒၣ်သဲ, အန့ၣ်တၢ်ဃူတၢ်ဖိးတအိၣ်ဘၣ်. ပမ့ၢ်တကွၢ်လၢသးမဲာ် ပမ့ၢ်တတဲလၢသး အန့ၣ်တဲလၢသးညီ, ယဲၢ်ကၠးဒ်ကၠးန့ၣ် က့ၤကရဏယ့ၣ်စူၣ် ထးခးတၢ် ဃုစံၣ်ခီစံၣ်ညါ မၤလိမၤဒိ မၤတၢ်လၢအဂ့ၤအဘၣ်, မၤစကံၢ်မၤစကီး, ဖးသူၣ်ဖးသးလၢကဖံးတၢ်မၤတၢ်စကံၢ်စကီး, မုာ်အီၣ်ခိၣ်နူာ်ခိၣ်ပျ့ၤ မုာ်အီၣ်တၢ်ခုတၢ်ဆှါ, ရိမိၢ်ခိၣ်ယါ ဃုကျဲဃုပူစၢၤလီၤသး, လၢကမၤလီၤဖံးက့ၤတၢ်လၢအခုၣ်ထီၣ်လၢအလီၤကီလီၤခဲ, ဆိကမိၣ်စၢၤလီၤသး မၤစၢၤလီၤသး လၢကမၤဒ်လဲၣ်ကလဲၣ် လၢကကဲထီၣ်တၢ်ဂ့ၤတၢ်ဘၣ် လၢကဆှဲကဆှီလၢအမုာ်အခုၣ်စကံၢ်စကီး န့ၣ် ဟးဃုမၤတၢ်, ဃုတၢ်ဖံးတၢ်မၤ, ဟးမၤတၢ်ဖံးတၢ်မၤစကံၢ်စကီးလၢအကဲတၢ်ဒီးဂီၢ်, လၢကမုာ်အခုၣ်စကံၢ်စကီးဝဲဒၣ်, လဲၤခါလၢလၢ အကလီၤကီလီၤခဲ လီၤနးလီၤကျံလၢပှၤဒီးဂီၢ်, တၢ်ခဲန့ၣ် ယမ့ၢ်မၤန့ၣ် ယတၢ်ဂ့ၤအီၤ ယန့ၢ်ဘၣ်, ယလၢထီၣ်ယပှဲၤထီၣ် မ့ၢ်ကဒီး ထဲယဂီၢ်တဂၤလီၤ. ယမ့ၢ်မၤန့ၣ် ယန့ၢ်ဘၣ်, လၢထီၣ်ပှဲၤထီၣ်ကူကူလၢလၢ, မ့ၢ်ကဒီး စံၣ်ဖိဃီဖိ, ပှၤလၢအိၣ်ပခိၣ်ပဃၢၤန့ၣ် ကလီၤနးလီၤကျံကလီၤဘၣ်, အံၤခါန့ၣ် ယတမၤဘၣ်. အန့ၣ် ပအိၣ်စကံၢ်စကီးန့ၣ် ပဘၣ်ဆိကမိၣ်လၢပှၤကဃၢၤအဂီၢ်က့ၤ, တမ့ၢ်တၢ်ခါယမၤ ဒီးအဒိဒ်သိးတၢ်မူတၢ်ကွဲး, ယကဆါအီၤစံး, ယကဆါအီၤတၢ်မူတၢ်ကွဲး, ယန့ၢ်ဘၣ်စ့, ယန့ၢ်ဘၣ်ကျိာ်, ယဒိၣ်ထီၣ် ယထီထီၣ် ယသ့, ယလၢထီၣ် ယပှဲၤထီၣ်, မ့ၢ်ကစံၣ်ဖိဃီဖိ ဂီၤမီၢ်စ့ၢ်ကီးလၢ အိၣ်စကံၢ်စကီးန့ၣ် လီၤနးလီၤကျံ, အ့ၣ်လိာ်တိလိာ်, ဘၣ်ကၠူဘၣ်ဆါ ဘၣ်တၢ်နးတၢ်ကျံ, တဆိကမိၣ်ဘၣ် တမ့ၢ်ဘၣ်, အန့ၣ်တဂ့ၤက့ၤဘၣ်. ပအိၣ်စကံၢ်စကီး ပဘၣ်ဆိကမိၣ်, တၢ်န့ၢ်ဘၣ်လၢပဂီၢ်, ဒီးပှၤဃၢၤဒီးကန့ၢ်ဘၣ်က့ၤ လၢအဂ့ၤက့ၤ, အန့ၣ်ဘၣ်အိၣ်စ့ၢ်ကီးလၢသးစ့ၢ်အီၤ ဆိကမိၣ်ဒီးကစၢ်အဂီၢ်န့ၣ်, အိၣ်စ့ၢ်ကီးလၢသးတညီက့ၤဘၣ်. အန့ၣ်ပဘၣ်ဆိကမိၣ်လၢ တၢ်န့ၢ်ဘၣ်လၢပကစၢ်အဂီၢ်, အဃိဒီး ပှၤကဃၢၤ, ပခိၣ်ပဃၢၤ, တလီၤနးလီၤကျံဘၣ်, တလီၤဘၣ်ဘၣ်ကိၢ်ဘၣ်ဂီၤဘၣ်. အန့ၣ်တၢ်ဂ့ၤမးဒီး လၢတၢ်အိၣ်စကံၢ်စကီးတခါ, ဃုကၢ်တကၢ်န့ၣ် ธรรมกรรมตา, ပှၤလၢ ပအိၣ်စကံၢ်စကီးန့ၣ် ပဘၣ်ဟးဃုသ့ၣ်ညါမၤလိဘၣ်ဃးလၢတၢ်ဂ့ၤတၢ်ဘၣ်တၢ်သိၣ်တၢ်သီ, အဲၣ်တၢ်သိၣ်အဲၣ်တၢ်သီ, ဃုစ့ၢ်ကီးသ့ၣ်ညါ, ကနၣ် ဘၣ်ဃးလၢတၢ်စ့ၢ်ကီးသ့ၣ်ညါလၢအကဲထီၣ်တၢ်ဂ့ၤတၢ်ဘၣ်, သ့ၣ်ညါဃုန့ၢ်, သ့ၣ်ညါဆိကမိၣ်, သ့ၣ်ညါဖံးသ့ၣ်ညါမၤ လၢကကဲထီၣ်တၢ်မုာ်သူၣ်မုာ်သး, လၢကကဲထီၣ်တၢ်စ့ၢ်ကီးသ့ၣ်ညါ တၢ်လၢထီၣ်ပှဲၤထီၣ်လၢ စိၣ်စါအဂီၢ်, ပမ့ၢ်သ့ၣ်ညါ တဲဘၣ်လိာ်သး, ပှၤကဃၢမ့ၢ်သ့ၣ်ညါ ဒီးပကတဲဘၣ်သး စးခီစးခီလၢကဲထီၣ်တၢ်အဲၣ်တၢ်ကွံလၢ အဘၣ်ဃးတၢ်စိၣ်တၢ်စီ, တၢ်လၢတၢ်စိၣ်တၢ်စီန့ၣ် အကဲတၢ်လၢ အမၢလၢ ပအိၣ်မုာ်အိၣ်ခုၣ် ပအိၣ်မုာ်ဆ့ၣ်ဂီၤဟါန့ၣ် တၢ်စိၣ်တၢ်စီမ့ၢ်တအိၣ်လၢပသူၣ်ပသးဘၣ်န့ၣ် တၢ်ကိၢ်တၢ်ဂီၤတၢ်လီၤအုလီၤစၢၤန့ၣ် ကအိၣ်ဒီးပှၤရၣ်တသံၣ်တသံၣ်န့ၣ် ပှၤကညီအစိၣ်စါမ့ၢ်တအိၣ်လၢတၢ်ဘူၣ်တၢ်ဘါဘၣ်, မ့ၢ်တအိၣ်လၢတၢ်စိၣ်တၢ်စီဘၣ်န့ၣ် နးကျါအီၤ တၢ်အၢတၢ်သီကျဲခီၣ်ထံးအီၤ, လဲၤသံလဲၤဃီလဲၣ် မ့ၢ်အိၣ်ဒီးစိၣ်စါ အိၣ်ဒီးတၢ်စိၣ်တၢ်စီ အိၣ်ဒီးတၢ်ဘူၣ်တၢ်ဘါန့ၣ် အိၣ်မုာ်အိၣ်ခုၣ်အီၤ, မ့ၢ်ဘၣ်ဟီၣ်ခိၣ်ချၢတဘ့ၣ်န့ၣ် လၢအကိာ်အဂီၢ်န့ၣ် ပစိၣ်စါန့ၣ် တအိၣ်ဒီးတၢ်ဘူၣ်တၢ်ဘါ တအိၣ်ဒီးတၢ်စိၣ်တၢ်စီဘၣ်, မၤသံလၢမၤဆါလီၤသး မၤနးမၤအၢသး အန့ၣ်စိၣ်စါန့ၣ် တအိၣ်ဒီးတၢ်သူၣ်ကညီၤသးကညီၤတၢ်အဲၣ်တၢ်ကွံနီတကဲဘၣ်. နဂၤလဲၣ်လၢအစိၣ်စါအိၣ်ဒီးတၢ်ဘူၣ်တၢ်ဘါ အိၣ်ဒီးတၢ်စိၣ်တၢ်စီန့ၣ် မၤအၢမၤသီလီၤသးတဘူၣ်ဘၣ်, အဲၣ်လီၤသးကွံလီၤသး, ပဆိကမိၣ်တၢ်နး တၢ်ကိၢ်တၢ်ဂီၤတၢ်သံတၢ်ဆါ လၢပဂီၢ် ပှၤမ့ၢ်ဟဲမၤပှၤန့ၣ် ပဆိကမိၣ်နးလၢ ဒီးဘၣ်လီၤဆိကမိၣ်ဒ်မၤပှၤကဃၢၤန့ၣ် မၤဆါတၢ်ဆါန့ၣ် ပတသးလီၤနီတဂၤ, ဘၣ်သူၣ်ဟးဂီၤသးဟးဂီၤကိးဂၤ, ပှၤမ့ၢ်ဟဲမၤပှၤဒ်န့ၣ် ပကမၤဒ်လဲၣ် ပတၢ်နးက့ၤ, ပမ့ၢ်မၤပှၤကဃၢၤဒီး ပှၤဃၢၤတၢ်ကနးဂၤက့ၤ, အန့ၣ်တၢ်စိၣ်တၢ်စီန့ၣ် ထုးသူၣ်ထုးသးပှၤမၢလၢပသူၣ်ပသးန့ၣ် ခီပညီသူၣ်တဆိၣ်သးတဆိၣ်လၢကမၤအၢမၤသီတၢ် ပလံတၢ်ဒဲးဘး, ဃီဃီဒီးမဲာ်ဆှးခိၣ်ဖီလၢမၤအၢမၤသီတၢ် မၤတဘူၣ်ဘၣ်. အန့ၣ်ဝဲဘၣ်ဆိကမိၣ်ကယၤ တၢ်စိၣ်တၢ်စီတမံၤတမံၤတစၢ်တစၢ်, ဒီးဝဲဘၣ်အဲၣ် ဝဲဘၣ်ကတီၤန့ၣ် ဝဲဘၣ်ဟံးန့ၢ်ဖီၣ်န့ၢ် ဘၣ်ဃးလၢတၢ်စိၣ်တၢ်စီ ရၤကတၢၢ်ထူၣ် ဒီးသံၣ်ဒီးဃီ တသံၣ်တဃီန့ၣ် တၢ်စိၣ်တၢ်စီတၢ်ဘူၣ်တၢ်ဘါအိၣ်လၢပသးကိးလၢဂၤန့ၣ် ပမၤအၢလၢသးတဘူၣ်ဘၣ်. လၢထံထီဆူသံဒီးထီ လၢထံလၢကီၢ်ဒီး မံၤတစၢ်တစၢ်န့ၣ် ဝီရိယာရမ္ဖ အိၣ်ဒီးတၢ်ခု ယခါန့ၣ်ခုအီၤ ขยันหมั่นเพียร ခုဒ်လဲၣ်ဒီး ခုလၢက ဟးဆှဲးတၢ်အၢတၢ်သီ, ခုလၢဖံးမၤတၢ်ဂ့ၤတၢ်ဘၣ်, ခုလၢမၤမုာ်မၤဝဲလၢအဘၣ် လၢအဂ့ၤ, လၢကကဲဘျုးကဲဖှိၣ်ကစၢ်အဂီၢ် ပကဃၢအဂီၢ်, ဃီဃီဒီးသူၣ်တစၢ်သးတစၢ်လၢကမၤတၢ်လၢအဂ့ၤလၢအဘၣ်ဘၣ်, တၢ်ဖံးတၢ်မၤနၢ်ထံၣ်ပကစၢ်တၢ် မၤလၢလၢပှဲၤပှဲၤကူကူလၢလၢ, ဃီဃီဒီးနၢ်ထံၣ်တၢ်ဖံးတၢ်မၤလၢ တၢ်ဒီဂီၢ်မၤ, တုၤလၢတၢ်ဖံးတၢ်မၤလၢ သံၣ်လၢဃီ ဖံးတၢ်မၤတၢ် မၤလီၤမၤဘါ, ပတၢ်ဘၣ်မၤဒီး ကွၢ် ပဒီဂီၢ်ကွၢ် ပတၢ်တလီၤအုးလီၤစှၤထီၣ်လၢမ့ၢ်ယမၢ ဒီးပြၤက့ၤသ့ အံၤန့ၣ်တၢ်ခု, ခုလၢ မၤစကံၢ်စကီး, ခုလၢ က ပြၤက့ၤတၢ် တဂ့ၤတဘၣ်ဘၣ် ကြီဆၢလီၤသး မၤစၢၤလီၤသး အန့ၣ်တကုာ်ဘၣ် တဲလဲၤမၤတၢ်လၢအဂ့ၤလၢအဘၣ် မၤစကံၢ်စကီးဒီးတကုာ်ဘၣ်, ခု, ခု, သူၣ်မုာ်သးမုာ် သူၣ်ပှဲၤသးပှဲၤ, သူၣ်ကဖှဲးသးကဖှီလၢက ဖံးတၢ်မၤတၢ်စကံၢ်စကီးလၢအဂ့ၤလၢအဘၣ် ကဒိၣ်ထီၣ်ထီထီၣ်, ဃီကၢ်တကၢ် สันตุฏฐี အံၤခါန့ၣ် တၢ်မီၣ်ဘၣ်ထးဘၣ် สันโดษ พอดี တၢ်သူၣ်ဘၣ်သးဘၣ် တမံၤဝဲတကၢ်ဝဲ တၢ်သူၣ်လီၤသးလီၤ နမ့ၢ်တလၢထီၣ် ပကတပူၤဂ့ၢ်ကွၢ်ဂ့ၢ်ဘၣ်, မီၣ်ဖံးအမီၣ်ဘၣ်ထးဘၣ်, သူၣ်သး အိၣ်ဒီးတၢ်ဖးဖီ တၢ်မီၣ်ဘၣ်တၢ်ထးဘၣ် တၢ်သးလီၤဂ့ၤဂ့ၤ, တၢ်န့ၢ်ဘၣ်, ဃီဃီဒီးတၢ်ဟူးတၢ်ဂဲၤတုၤလၢတၢ်ဖံးတၢ်မၤတမံၤဂ့ၤတကၢ်ဂ့ၤ တမ့ၢ်လၢ ကမၤဒီးမၤတတဲစံးစလးဒီးစံးစလးနးကဆီ မၤ ဂ့ၤကဆီ, ဒိးဘၣ်ဘျီလီၤအုးလီၤစှၤဒီး လီၤနးလီၤကျံၤဒီးလၢတၢ်အိၣ်တၢ်ဆိးလၢ ဒ်လၢလီၢ်ဒီးက့ၤ တမ့ၢ်က့ၤဘၣ် မၤမီၣ်ဘၣ်ထးဘၣ် လၢအိၣ်ဒီးတၢ်မီၣ်ဘၣ်ထးဘၣ်န့ၣ်လီၤ. လၢအဂ့ၤလၢအဘၣ် လၢကကဲထီၣ်တၢ်အမုာ် ပအိၣ်စ့ၢ်ကီးန့ၣ် တၢ်အမုာ်န့ၣ် ပကိးတၢ်အမုာ် အမုာ်ဒီးပကစၢ် မုာ်ဒီးပကဃၢက့ၤ, ဘၣ်ဘျီပမၤတၢ်မၤ ဘၣ်ဘျီမုၢ်ဒီးပကဃၢၤ ပကဃၢၤအဲၣ်ဒိးဝဲဂ့ၤ, မ့ၢ်ယၤဝဲကစၢ်လီၤနးလီၤကျံၤဒီး လၢဒၢလၢလီၢ်ဒီး ကစၢ်ဒၢန့ၣ် အိၣ်ဒီးတၢ် လီၤနးလီၤကျံၤတမ့ၢ်ယဘၣ်. ခီပညီမုၢ်ဒံးစီခါ မၤလဲၤခါလဲၣ်ဝဲ မၤမ့ၢ်ယၤမ့ၢ်မၤဒီးကွၢ်လၢဒၢလၢလီၢ်ဒီး တပိာ်ဖျီၣ်မ့ၢ်နီတမံၤညီ တလီၤနးတဘၣ်နီတမံၤဧါ မၤ, အန့ၣ်ပှၤကညီအိၣ်ဒီးတၢ်မိၣ်ဘၣ်တၢ်ထးဘၣ်, မၤညါလဲၣ်ဒီးမိၣ်ဘၣ်ထးဘၣ် ဂ့ၤကတၢၢ်တုၤ, ဒ်သိး တၢ်စိၤတဘူၣ်ခိၣ်တၢ်ဘါခိၣ်လၢပလုၢ်သးတဲန့ၣ် မជ្ឈិမပဋိပထါ ကျဲကျဲလၢအဘၢၣ်စၢၤ, တပူၤဂ့ၤကွၢ်ဂ့ၤဘၣ်, ဒီးတကကြၢးဘၣ်, တမၤနီၢ်ဆီတဂ့ၤ, မၤပူၤဂ့ၤဒီးတဂ့ၤ, အိၣ်လဲၤဒီးပှၤဂံၢ်ပဘါဒီးက့ၤ, ပှၤဂံၢ်ပဘါ, တၢ်ဆၢကတီၢ်လဲၤဝဲဒၣ်န့ၣ် ပှၤဂံၢ်ပဘါန့ၣ် တမ့ၢ်က အိၣ်တဂ့ၤထီဘိဆူထီဘိတမ့ၢ်ယဘၣ်, ပဘၣ်သ့ၣ်ညါလီၤပသး, အိၣ်ဒီးတၢ်မိၣ်ဘၣ်တၢ်ထးဘၣ်, ခွံကၢ်တကၢ်န့ၣ် အိၣ်ဒီးသတူၢ်ထံသတိ, သတူၢ်ထံအိၣ်ထီဘိ, ဒီးပကဖံးကမၤ, ကတိၤကတဲာ်, ကဆၢမ့ၢ်ကဆိကမိၣ် အိၣ်ဒီးသတူၢ်ထံ, မၤညါလၢမံၤလဲၣ်, သတူၢ်ထံအိၣ်ရၤကတၢၢ်တုၤတၢ်အိၣ်စ့ၢ်ကီးစ့ၢ်ကီးန့ၣ် ဘၣ်ဘျီတၢ်ပိာ်တၢ်တဲာ်, တၢ်ဖံးတၢ်မၤန့ၣ် အက အဂၤ တဘၣ်လၢအသးဘၣ်, ကအိၣ်, မ့ၢ်ယၤဒီးသတူၢ်ထံဒီးအိၣ်ထီဘိ, သတူၢ်ထံန့ၣ် ခီပညီအံးထွဲကွၢ်ထွဲ ပတၢ်ဟူးတၢ်ဂဲၤကိးမံၤကိးကၢ် ထီဘိလီၤ. အဂၤ တဘၣ်ကတဲာ်ကတီၤ, တဘၣ်မၤဟးဂူာ်ဟးဂီၤလၢတၢ်မူၤတၢ်စွဲဘၣ်. ဘျီတၢ်မူၤတၢ်စွဲန့ၣ် အမၢလၢသတူၢ်ထံတဘၣ်အိၣ်က့ၤ, တၢ်အိၣ်စ့ၢ်ကီးစ့ၢ်ကီးန့ၣ် လၢတၢ်အ့ၣ်လိာ်တိလိာ်န့ၣ် လၢမၤဟးဂီၤဂ့ၤတၢ် မၤစှၤလီၤဂ့ၤ သတူၢ်ထံတခါအံၤ, လၢစံာ်လၢဃီလၢထံလၢကီၢ် ပကဘၣ်အဲၣ်လၢသးကွံလၢသး ဘၣ်သူၣ်ကညီၤသးကညီၤလၢသး လၢတၢ်အိၣ်စ့ၢ်ကီးစ့ၢ်ကီး လၢတၢ်ဒီဂီၢ် အန့ၣ်နီၤ ဒီးတၢ် ကိးမံၤကိးကၢ်လၢ ပမုၢ်တၢ်အိၣ်မူ အန့ၣ်တၢ်ဆၢကတီၢ်လၢ တၢ်တဲစ့ၢ်ကီးစ့ၢ်ကီး တၢ်တဲသ့ၣ်ညါနၢ်ပၢၢ် လၢတၢ်ဆၢကတီၢ်လၢမုၢ်ဂီၤခီတၢ်တကညါအံၤ အိၣ်ဝဲဒၣ်ထဲတၢ်တၢ်ဒ်အံၤဒီး တၢ်ဆၢကတီၢ်အိၣ်ဒ်ယဲၢ်နၣ်ထံနီၤ ယဲၢ်နၣ်ထံ လၢဝဲလါ 5 นาที ก็ขอขอบคุณอนุโมทนา ขอประกาศประชาสัมพันธ์ ญาติโยมที่ขอประกาศอนุโมทนาคุณโยมเกษินีเนาะ ชัยเทพ ที่เป็นเจ้าภาพสังฆทานถวายพระ ในวันที่ 27 จะมีการถวายสลากพัดนะ ถวายหัววัดแก่พระที่มาร่วมนะ จำนวนหัววัดละ 500 เนาะ ก็ขอขอบคุณอนุโมทนานะ စံးဘျုးစံးဖှိၣ်နဂၤလၢ ကမၤဘူၣ်မၤဘါ နီၤ လၢတၢ်ဆၢကတီၢ်တနံၣ်ညါအံၤတကတုာ်ဒီးလံနီၤ လၢวันที่ 27 လၢวัดจันทร์โคกะทิ จะมีงานบุญสลากนะ ประจำปี ก็จะมีหัววัดถวายนะ พระที่มาจากอาศรมต่างๆ วัดต่างๆ ก็จะถวายนะ รูปละ 500 500 นะ ถือว่าเป็นค่าเดินทางมารับบุญนะ งานบุญสลากพัดวันที่ 27 นี่ก็ใครจะร่วมเป็นเจ้าภาพเนาะ ก็ได้เนาะ ตาม ทักมาทางเฟซบุ๊กวัดจันทร์ดอยป่าสนได้เนาะ ขอประกาศประชาสัมพันธ์เนาะ บอกบุญแก่ญาติโยม နဂါတမိၣ် တိဒိၣ်တိကၠိလဲၣ်စ့နီၤ လၢ 0899550219 เวลาเหลือประมาณ 4 นาที 3 นาทีบ่ได้นะ 0899550219 နဂါလၢကတိဒိၣ်တိကၠိ စ့နီၤ တၢ်ဆၢကတီၢ်လၢတၢ်တဂီၤညါအံၤ မူခိၣ်စူၤနီၤ ฝนตกดีเนาะ ฝนตกตลอด หลายที่ฝนตกเนาะ วัดจันทร์นี่ก็ ตะวาก็ตกน้อยๆ ตอนนี้ก็ปุยปุยปุยมาอยู่ ช่วงนี้ก็หน้าฝน กลางพรรษา เข้าพรรษาได้ 2 เดือนเต็มๆ แล้ววันนี้แล้วเนาะ เหลือแหมเดือนเดียวเนาะ แหมเดือนเดียว แหมเป็งเดียว ก็จะออกพรรษาแล้ว တၢ်ဆၢကတီၢ်လၢနံၣ်ညါအံၤနီၤ လၢတၢ်ဆၢကတီၢ် ช่วงညါဒီး บุญสลากพัดเนาะ တၢ် เปิดเอาแต่สายเลยเนาะ ได้สักสองสามสายอะนะเนาะ တူၢ်လီၤခီဆၢ เจริญพร ယတူၢ်လီၤ လီၤ ပဒံ တၢ်ဘျုးတၢ်ဖှိၣ် ပဒံ မၤသးလီၤတၢ်စူၤယၤ မဲာ်ဒုး တၢ်ကၠိလဲၣ် တၢ်ကၠိညါ တၢ်နံၣ်ညါတၢ်ကၠိဂ့ၤ မူခိၣ်ဒီးကၠိထီဘိန့ၣ် မၤဘူၣ်မၤဘါတၢ် ကၠိညါ ဘူစလးက အိၣ်တၢ်ထီဘိ လဲၤန့ၣ်စံ လဲၤန့ၣ်စံ တၢ်လၢညါ တၢ်ကၠိဒီးမး တၢ်ကၠိ က့ၤဒီး နးတကဲး လဲၤစ့က့ၤစ့ယဲ လဲၤကဘဲကဘဲ ယီ တၢ်ဘျုးကျါလီၤ ဟဲတံၢ်န ကနၣ်နဂၤလၢၤဘၣ်န့ၣ် လၢတၢ်ဘူၣ်ဖးဒိၣ်ခီမုၢ်န့ၣ်ဟဲအီၤ လၢ ပဲာ်ထး ဒီးထးဝါမ့ၢ်ထံပဲာ်ထး ဖးဒိၣ် ပကိးလၢ ဖၣ်လူၣ်နံမံန့ၣ် လၢန့ၣ်မူခိၣ်သူန့ၣ်နီၤ န့ၣ် တပူၤလီၤ လၢန့ၣ်ခီဒီး ဘျ့လီၤ တၢ်ဘျုးလီၤ တၢ်ဘျုးကျါလီၤ တၢ်ဆၢကတီၢ်စှၤလီၤ တၢ်ဘျုး ဒ်န့ၣ် စးထီၣ်တၢ်ဘျုးလီၤလီၤ ပထံၣ်တမုာ်လိ ဝဲမဲဒုးအီၤနီၤ လီၤခီ ကလၢပီ မဲၣ်ကၠီနီၤ တလီၤနီၤ ဒ်လၢ ဒ်လၢ ဆူ နကၢပဒ် တူၢ်စးတူၢ် ขอบคุณ อนุโมทนาเนอะ เวลาน้อย တူၢ်စးတူၢ် แหมสาย เจริญปอน สายสุดท้ายแล้วกันนี่ กราบไหว้สาเจ้าท่านพระครู โยมแม่ทองมาจากวัดแม่จันทร์ ตำบลบ้านโฮ่ง อำเภอบ้านโฮ่ง จังหวัดลำพูนนะเจ้า ตานอยู่เนาะ ตานอยู่ ฟังอยู่ตลอด ฟังตลอด ติดตามตลอด โอ้ เป็นบางคำ เจ้า ฟัง 98.75 ชัดเจนดีเจ้า ชัดเจนดีเนาะ ใกล้ๆ ดีแล้ว เจ้า ดำเนิน ดำเนิน กราบไหว้สาเจ้า ได้สามสายพอดี สาธุ สาธุ ทุกๆ เสียงทุกสายที่บ่ได้โทรมาก็บ่เป็นหยังเนาะ นะ ก็ดีก็งาม เมื่อไหร่เราไปฉีกขีดสัญญาก็โทรไว้ นะ တဘၣ်နီတမံၤ တၢ်ကဆၢကတီၢ်လၢာ်လံ တၢ်ကဆၢကတီၢ်စှၤ လီၤတၢ်ဆၢကတီၢ်နံၤညါ ก็ดีก็งาม ทุกเสียงทุกสายที่ฟังก็ขอขอบคุณอนุโมทนาเป็นอย่างสูงเนาะ อายุ วัณโณ สุขัง พลัง ဘၣ်မုၢ်ဆါဖှံ အိၣ်ဆူၣ်အိၣ်ချ့ ก็ดีก็งาม လၢတၢ်ဆၢကတီၢ်တၢ်နံၤညါအံၤနီၤ တၢ်ဘျုး တိၢ်နီၣ်စးခဲခီနွံဒီး